ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment ကဒီးလံနၤနီၤ. ဒီးလၢခဲအံၤဃီန့ၣ်နီၤ ဒီပုၢ်ဒီဝဲၢ်သ့ၣ် ပကဟဲဒိကနၣ်သကိးဒီးဝဲဒၣ် ဖိၣ်ဃဲဖိန့ၢ်ဘၣ်ကသံၣ်ပံၤကသံၣ်ကျၢၤလၢဖုသီခါအိၣ်ကဲထီၣ်ဘၣ်က့ၤလၢစီၤပၤအကူးနီၣ်ဂံၢ်နွံနၤနီၤ. ဒီးမ့မ့ၢ်လၢအကူးနီၣ်ဂံၢ်နွံခီဒုန့ၣ်န့ၣ် ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီၢ်ဒီးထံဒီးနၤ. ဒီပုၢ်ဒီဝဲၢ်သ့ၣ်ဧၢ, ခဲန့ၣ်ဒုဒီး မ့မ့ၢ်ကန့ၣ်ခီန့ၣ် ပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်နီၤ, ပကလဲၤလၢဖိၣ်ဃဲဖိအတၢ်တဲပူအကူးနီၣ်ဂံၢ်နွံန့ၣ်လီၤ. ဒီးဖိၣ်ဃဲဖိဒီးဖုသီခါဖဲလၢအသုသ့ၣ်လဲၤထံၣ်လိာ်သးဒီးကစၢ်စီၤပၤလဲၤဆှၢကန့ၢ်က့ၤကစီၤပၤဖိမုၣ်ဝံၤ အသုသ့ၣ်ဟဲက့ၤလၢကျဲတီၤလိၤအဆၢကတီၢ်န့ၣ်န့ၣ်, ဖိၣ်ဃဲဖိန့ၣ် အဝဲဟဲက့ၤလၢကျဲဒီးဖုသီခါလီၤဒီး အဝဲစံးဝဲဒၣ်ဖုသီခါ, အိ ဖုသီခါ, ပဝဲမ့ၢ်တၢ်တခါအံၤဒုးမ့ၢ်ကဲထီၣ်သးခဲမုၢ်ကနီၢ်ကီၢ်သပှၢ်ကတၢၢ်မ့ၢ်ကဘၣ်မၤဒ်လဲၣ်နၤ. ဒီးတၢ်မနုၤကဲထီၣ်သးနီၢ်ကီၢ်လၢနကဘၣ်မၤကဒီးဒ်လဲၣ်, တၢ်မနုၤတမံၤလဲၣ်ဖုသီခါကး. ဒီးဖဲန့ၣ်ဘျီဒီးဖိၣ်ဃဲဖိန့ၣ် တဲန့ၢ်ဝဲဒၣ်ဖုသီခါန့ၣ်, ဒီးဖုသီခါအဝဲဒၣ် စီၤပၤတဲဝဲဒၣ်လၢကဒုးတ့ဒုးဖျီယၤဒီးအဖိမုၣ်တၢ်ဂ့ၢ်တၢ်ကျိၤတခါန့ၣ်, တၢ်ဂ့ၢ်တၢ်ကျိၤတခါန့ၣ် လၢယမ့ၢ်န့ၢ်ဘၣ်ဒီးကစီၤပၤဖိမုၣ်သပှၢ်ကတၢၢ်လၢတၢ်တ့တၢ်ဖျီအဂီၢ်ဒီး ယၤဒုးမ့ၢ်ယကဘၣ်မၤဒ်လဲၣ်နၤ. ဒီးနကဘၣ်မၤဒီးတၢ်မနုၤလီၤ ဖုသီခါကး. ဒီးဘၣ်မၤတၢ်မနုၤလဲၣ်ခီဒုန့ၣ် ကၢ်အံၤမ့ၢ် ဖိၣ်ဃဲဖိတဲန့ၢ်အီၤ, တၢ်တ့တၢ်ဖျီဒီး ယၤဒုး ယမ့ၢ်ဖိၣ်ဃဲဖိတဂၤဒုး တၢ်တအိၣ်တၢ်တယၢၤဒီးယၤနီတမံၤဘၣ်နၤ. ယမ့ၢ်ဖျီသးဒီး ယကဘၣ်ထုးထီၣ်တၢ်မနုၤလဲၣ်, တၢ်တအိၣ်ဒီးယၤနီတမံၤဘၣ်. အဃိသတးန့ၣ်ဒီး တၢ်ဝဲဒုးတၢ်မ့ၢ်ကဲထီၣ်ဘၣ်ဖုးသးအနီၢ်ကီၢ်ဒီး ယၤဒုးယဟ့ၣ်တၢ်တန့ၢ်နီတမံၤဘၣ်. အလၤနၤတဂၤသ့ၣ် ဖုသီခါအီၤတဲန့ၢ်အီၤ, နကဘၣ်လိၣ်ဟ့ၣ်ဒီးတၢ်မနုၤတမံၤလဲၣ်, နလဲၤန့ၢ်လီၤသးဒီးကစီၤပၤဖိမုၣ်ဒီတဂၤညါ, နတဘၣ်လိၣ်ကိၢ်ဘၣ်. နမ့ၢ်န့ၢ်ဒီးကစီၤပၤဖိမုၣ်န့ၣ်ယၤ ဖုသီခါကတဲဘၣ်နၤ, ကစီၤပၤန့ၣ်ထုးလီၤန့ၢ်နၤရဲၣ်ကျဲၤန့ၢ်နၤတၢ်လၢာ်ကၠီ, နမ့ၢ်တနာ်ဘၣ် နခိးကွၢ်ပၠးဝဲခဲမုၢ်က ကစီၤပၤမ့ၢ်မၢလီၤကဒီးပှၤလၢအသီတဘျီန့ၣ်. ဒီးဖဲန့ၣ်ဘျီဒီး ဖိၣ်ဃဲဖိအီၤဒုးတဲန့ၢ်ကဒီးဖုသီခါန့ၣ်, အါ ဖုသီခါတၢ်မ့ၢ် ဘၣ်ကမ့ၢ်ဧါနၤ နတဲဒၣ်. အလၤ အလၤ ဖုသီခါတဲန့ၢ်အီၤ, ဖိၣ်ဃဲဖိ နတဘၣ်လိၣ်ဟးဆိကမိၣ်ဟးဘၣ်ယိၣ်တၢ်နီတမံၤတဂ့ၤ, ပဟးလၢကျဲပူၤဟးတဲဒၣ်ကါအံၤဒီး ခဲမုၢ်ကပှၤမ့ၢ်နၢ်ဟူပူၤ ပှၤမ့ၢ်ကဆိကမိၣ်ဒီးမ့ၢ်လၢပဟးတဲနါစိၤတၢ်ဟီ, ပှၤနၢ်ဟူချုးလၢတၢ်ခိၣ်တၢ်ဃၢၤ ပှၤကတဲဒီးလၢပှၤခံဂၤဟးကးထီၣ်ကိးသီၣ်ထီၣ်ကြီကိးလၢကလဲၤဖျီဘၣ်သးဒီးကစီၤပၤဖိမုၣ်ဒုးတမ့ၢ်က့ဘၣ်အံၤ. အဃိန့ၣ်ဒီး ပက့ၤမ့ၢ်တုၤလၢတၢ်လီၢ်တၢ်ကျဲလၢဖၠၣ်မးတဲသကိး, ဟးတဲသကိးတၢ်ဂ့ၢ်တၢ်ကျိၤယါလၢကျဲပူၤကျဲပၤ ပဟးလၢခီၣ်ခဲမုၢ်ကပှၤမ့ၢ်နၢ်ဟူချုး ပှၤကတဲဒီးပှၤဝဲလၢပှၤပျုၢ်ဒီး မ့မ့ၢ်ကန့ၣ်ဒီးကန့ၣ်ယါ ဖိၣ်ဃဲဖိအတဲန့ၢ်ဖုသီခါ မ့မ့ၢ်ကန့ၣ်ဒီးက့ၤမ့ၢ်တုၤလၢသီခါဖၠၣ်မး ပကတဲသကိးသၢ. ဒီးဖဲန့ၣ်ဘျီန့ၣ်ဒီးဖိၣ်ဃဲဖိန့ၣ် အဝဲပိာ်သးခံဒီးဖုသီခါန့ၣ် သုသ့ၣ်က့ၤက့ၤဝဲဒၣ်လၢဖၠၣ်. ဒီးသုသ့ၣ်က့ၤလၢဖၠၣ်လီၤဒ်န့ၣ်နီၤ သုက့ၤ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 တုၤဘျီဒီး ဖုသီခါန့ၣ်တဲန့ၢ်ဖိၣ်ဃဲဖိ, ဖိၣ်ဃဲဖိ, အီလုၢ်ထံလုၢ်နိ ယၤနာ်က့ၤသ့ၣ်ဒီး ကဘၣ်လုၢ်ထံလုၢ်နိအံၤလီၤ ဟဲက့ၤတုၤဒီးမုၢ်ဘၣ်လါဘၣ်လံ. မ့ၢ်ဘၣ်သးတဲသကိးတၢ်ဒီးတဲသကိးလၢအီလုၢ်ထံလုၢ်နိ မ့ၢ်ဝံၤမးဟဲက့ၤလၢဖုသီခါအိၣ်တဲသကိးတၢ်ဒ်ဒ်သိးသိး. ဒီးဖဲန့ၣ်ဘျီဒီးဖိၣ်ဃဲဖိနာ်က့ၤသ့ၣ်ဒီးက့ၤတုၤလၢဖၠၣ်လီၤဒီးက့ၤဝဲလၢလီၢ်ကျဲလၢတၢ်အိၣ်ဘှံးအိၣ်သါလီၢ်. ဒီးမ့မ့ၢ်လၢဖုသီခါဒီးက့ၤက့ၤဝဲလၢလီၢ်ကျဲလၢတၢ်မံၤအိၣ်ဘှံးအိၣ်သါလီၢ်န့ၣ်နီၤ. ဒီးဖဲန့ၣ်ဘျီဒီးဖိၣ်ဃဲဖိန့ၣ် အဝဲက့ၤတုၤဘျီန့ၣ်ဧါ အိၣ်ဘှံးအိၣ်သါတကၠိဖိလီၤဒီးအီလုၢ်ထံလံနီၤ မ့ၢ်ဖိၣ်ဃဲဒီး ဒီးဖိၣ်ဃဲန့ၣ် အဝဲအီလုၢ်ထံဘျီဒီးတုၤလၢအီလုၢ်ထံလုၢ်နိဝံၤလီၤတဖၠၣ်ညါန့ၣ်ဒီး အဝဲဟဲဃီၤလၢဖုသီခါအိၣ်လံနီၤ. အဝဲအိၣ်တသ့အိၣ်တဘၣ်လၢၤဘၣ် ဆိကမိၣ်လီၤဝဲဒၣ်ဒီးလၢ မ့ၢ်ဆံးယံာ်ဆံးမီၢ်လၢစီၤပၤကမၢလီၤန့ၣ်ဒီး ကဘၣ်ဒိးတ့ဒိးဖျီသးဒီးစီၤပၤဖိမုၣ်ဆံးယံာ်လဲၣ်န့ၣ် အဝဲဒုးသူၣ်ပိၢ်သးဝးသူၣ်ခုသးခုသပှၢ်ကတၢၢ်လီၤနီၤ. ဒီးဖဲန့ၣ်ဘျီဒီးဖိၣ်ဃဲဖိန့ၣ် တုၤလၢအီလုၢ်ထံလုၢ်နိမနုၤမတၤဝံၤလီၤန့ၣ် အဝဲလဲၤဃီၤဝဲဒၣ်လၢဖုသီခါဖးဒိၣ်န့ၣ်, အဝဲလဲၤဃီၤဝဲဒၣ်လၢဖုသီခါဖးဒိၣ်ဘျီဒုဒီး အဝဲဖုသီခါဆ့ၣ်နီၤအိၣ်လၢတၢ်ဘါလီၢ်မဲာ်ညါန့ၣ် ဆ့ၣ်နီၤအိၣ်ဃဲဃဲဃဲ. ဒီးဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ်လဲၤလၢဖုသီခါအိၣ်လီၤ လဲၤတဲသကိးတၢ်ဒီးဖုသီခါန့ၣ် စံးကဒီးဝဲဒၣ်ဖုသီခါဒီး ဖုသီခါ ယဲ တၢ်ဂ့ၢ်တၢ်ကျိၤဒ်သိးဖဲပဟဲက့ၤတဲသကိးလၢကျဲတခါန့ၣ်ဒုး မ့ၢ်ဘၣ်မၤဒ်လဲၣ်နီၤ ဖုသီခါ ယၤဒုးယသူၣ်တနီၤသးတနီၤ သူၣ်ပိၢ်သးဝးသးခုတဘှီလီၤမ့ၢ်ယၤဒီး ဒီးဖုသီခါဒုးတဲန့ၢ်အီၤဒီး နသးခုန့ၣ်မ့ၢ် လၢယၤမးန့ၣ် ယသးခုဒိၣ်န့ၢ်နၤဒံး. အဃိသတးန့ၣ်န့ၣ် ခဲန့ၣ်န့ၣ် နသးခုန့ၣ်ကွၢ်သးခုသးခုယဲ ဖုသီခါတဲန့ၢ်အီၤ, နသးခုဒိၣ်တလၢခဲမုၢ်ကၢၤဒီးတၢ်ဆါကအီၣ်နၤ. တၢ်ဆါအီၣ်န့ၢ်ဝဲလဲၣ် ဖုသီခါ, ယၤဒုးတၢ်ဆူးတၢ်ဆါတအီၣ်ယၤနီၢ်ခဲနီၢ်ခီၣ်ဧဲ ဖိၣ်ဃဲဖိတဲန့ၢ်ဖုသီခါန့ၣ်. ဒီးဖဲန့ၣ်ဘျီဒီး ဖိၣ်ဃဲဖိန့ၣ် အဝဲတဲန့ၢ်ဖုသီခါန့ၣ် ဖုသီခါ, ယဲဒုးယဘၣ်သးနၢ်ဟူသးလၢကစီၤပၤမၢလီၤက့ၤပှၤလံနၤ, ဖဲပဟဲက့ၤန့ၣ် ကစီၤပၤတဲပှၤလၢ မၢပဟဲက့ၤအိၣ်ဒီးနီၢ်တနွံဧါခံနွံဧါ တၢ်ဆၢကတီၢ်ပှဲၤနံၤပှဲၤသီလဲၣ်န့ၣ် မ့ၢ်ဝံၤဘျီဒီးအကမၢလီၤက့ၤပှၤမ့ၢ်ဧါ. အဃိန့ၣ်ဒီးတၢ်တခါန့ၣ်ဒုးယၤဒုးယအိၣ်ခိးကွၢ်လၢ်က့ၤ အဝဲလၢကစီၤပၤကမၢလီၤက့ၤပှၤမုၢ်နံၤမုၢ်သီလီၤ. မ့ၢ်တၢ်တခါန့ၣ်ခီဒုန့ၣ်ဒီး ဖုသီခါဒုးတဲန့ၢ်ဖိၣ်ဃဲဖိန့ၣ်, တၢ်တခါန့ၣ်ခီဒုန့ၣ်န့ၣ် ဘၣ်အိၣ်ခိးကွၢ်လၢကစီၤပၤယါနီၤနီၤ, မ့ၢ်ကစီၤပၤန့ၣ် ကမၢလီၤပှၤန့ၣ် ကမၢလီၤပှၤဒ်လဲၣ်, မ့ၢ်ကမၢအခ့အပှၤအပျဲၢ်ဘီၣ်ဟဲပိာ်ကၠိပှၤခီဧါ. ဝံၤဒီးခီဒုန့ၣ်န့ၣ် ပဘၣ်အိၣ်ခိးကွၢ်ဒ်လၢအဝဲတဲဝဲဒၣ်အဖိမုၣ် အိၣ်ဘှံးအိၣ်သါအဂံၢ်ဘါမ့ၢ်ပှဲၤထီၣ်မး အဖိမုၣ်သးမ့ၢ်ဖှံထီၣ်မးဒီးကမၢလီၤက့ၤပှၤယါ. အဃိသတးန့ၣ်ဒုဒီး တၢ်ဆၢကတီၢ်ဒုးကဘၣ်လၢခံနွံသၢနွံတလါလၢန့ၣ်အခိၣ်ဃၢၤယါလၢ တၢ်ဘၣ်မနုၤအဃိလဲၣ် ကစီၤပၤကဒုးတ့ဒုးဖျီအဖိမုၣ်ဂီၢ်န့ၣ် ကဘၣ်ရဲၣ်ကျဲၤတၢ်လၢပဂီၢ်ဒၣ် အဃိသတးန့ၣ်ဒီး ဝဲဒၣ်နာ်က့သ့ၣ်န့ၣ် ပဘၣ်ကွၢ်တၢ်လၢကစီၤပၤအံၤမ့ၢ်နီၤ. အဃိသတးန့ၣ်ဒီး လၢတၢ်တ့တၢ်ဖျီတဘျီညါဒုး တမ့ၢ်လၢကစီၤပၤကဃိးလီၤကမၤဝဲ နးစံၣ်နးကိၤဒုးတမ့ၢ်ဘၣ်. ကစီၤပၤကဘၣ်မၢလီၤက့ၤနၤဒီးယၤလၢအသီတဝီဒီး ကဘၣ်ဒုးတ့ဒုးဖျီမုၢ်နံၤမုၢ်သီဂ့ၤဖဲလဲၣ်တနံၤ, ဝဲန့ၣ်မးဒီး ပကဘၣ်ခိးကွၢ်က့ၤလၢတၢ်ဆၢကတီၢ်ဖဲန့ၣ်လီၤ. ဖဲန့ၣ်ဘျီဒီး ဖိၣ်ဃဲဖိန့ၣ် တုၤလၢဖုသီခါတဲယါ တဲဘၣ်အီၤကၢ်န့ၣ်ဝံၤလီၤဒီး အဝဲဒၣ်ဖုသီခါတဲန့ၢ်အီၤန့ၣ် မ့မ့ၢ်ကန့ၣ်ခီဒုန့ၣ်န့ၣ် အိၣ်ခိးကွၢ်ဝဲဒီးနီၢ်တတီၤဖိ မ့ၢ်တနွံဧါ ခံနွံဧါ သၢနွံဧါ တလါ, မ့မ့ၢ်နၤခီဒုန့ၣ်န့ၣ် နအိၣ်န့ၣ် နဘၣ်လိၣ်မၤတၢ်နီတမံၤဘၣ်. အိၣ်နဂဲၤလိာ်ခိၣ်လိာ်ကွဲဒီးနထိမဲာ်တဲာ်ဒီးနစံၣ်ဒီးနစံးလိာ်နသးန့ၣ်ကဲလီၤ. အိၣ်ခိးကွၢ်လၢတၢ်ဆၢကတီၢ်တၢ်အိၣ်သးဖီခိၣ် မ့ၢ်ကစီၤပၤကမၢလီၤပှၤဆံးယံာ်ဆံးမီၢ်လဲၣ်. ဒီးပကတဲဖုသီခါဒီးဖိၣ်ဃဲဖိန့ၣ် အသုသ့ၣ်ဆ့ၣ်နီၤတဲသကိးတၢ်တဲတဲတဲတုၤလၢမုၢ်နၤယီၤဘျီဒီး ဖုသီခါန့ၣ်တဲ ဖိၣ်ဃဲဖိ အဝဲမုၢ်နၤယီၤလီၤလံမး, ဖုသီခါကဘၣ်မံလီၤ ခဲမုၢ်ဆ့ၣ်ဂီၤခီဒီး ဖုသီခါဘၣ်ဟူးဆၢထၢၣ်ဂီၤဒီး ဟူးဆၢထၢၣ်ဘါတၢ်ကဒံကဒါဝံၤဒီး ဖုသီခါကဘၣ်လဲၤဒိးစိဒ့ၣ်. အဃိသတးန့ၣ်ဒီး နၤနာ်က့သ့ၣ်နက့ၤမံလၢနလီၢ်သ့လံ, ဖုသီခါနာ်က့သ့ၣ်ကက့ၤမံလီၤဘၣ်သးမံထီၣ်သးလံ. ဒီးဖဲန့ၣ်ဘျီဒီး တုၤလၢဖုသီခါဘၣ်သးမံက့ဘျီဒီး ဖိၣ်ဃဲဖိနာ်က့သ့ၣ်ဒီးက့ၤမံက့ၤလၢအလီၢ်အကျဲ, ဒီးဖုသီခါနာ်က့သ့ၣ်ဒီးက့ၤမံက့ၤဝဲလၢအလီၢ်အကျဲ. ဒီးပကတဲဖိၣ်ဃဲဖိန့ၣ် အဝဲအိၣ်ဝဲဒၣ်တုၤလၢမုၢ်ဆ့ၣ်ထီၣ်လီၤန့ၣ်ဒီး အဝဲန့ၣ် လၢမံပၢၢ်ထီၣ်န့ၣ်န့ၣ် တၢ်ဆိကမိၣ်န့ၣ်ဆှၢအီၤလီၤလၢ ဆံးယံာ်လဲၣ် ကစီၤပၤကမၢလီၤယၤ, မ့ၢ်ဆံးယံာ်လဲၣ် ကစီၤပၤကတဲယၤလၢဖျီသးဒီးအဖိမုၣ်န့ၣ်, ပှၢ်ဖိၣ်ဃဲဖိန့ၣ် အဝဲတနံၤတနံၤတနံၤန့ၣ် ဆိကမိၣ်ဝဲဒီးအတၢ်ဆိကမိၣ်တခါန့ၣ်လီၤ. ဒီးပကတဲမ့မ့ၢ်လၢကစီၤပၤဟီဒုန့ၣ်န့ၣ် အဝဲအိၣ်ဝဲဒၣ်လၢအနူၢ်အစီၤန့ၣ်ဒီး ပကတဲအိၣ်ဝဲဒၣ်ဒီးအမါန့ၣ် မၢဝဲဒၣ် ပှၤကွၢ်ထွဲက့ၤအဖိမုၣ်ဂ့ၤသၢနီၤ, စးထီၣ်ဖဲဖိမုၣ်ဟဲက့ၤတုၤန့ၣ် တနံၤဘၣ်တနံၤ တနံၤဘၣ်တနံၤန့ၣ်န့ၣ် အဝဲန့ၣ် မၢဝဲဒၣ်ပှၤကွၢ်ထွဲန့ၢ်ဖိမုၣ်ဘၣ်ဃးလၢတၢ်အီၣ်တၢ်အီန့ၣ် ပှၤဘၣ်ဒုးအီၣ်ဖိမုၣ်လၢတၢ်အီၣ်တၢ်အီထဲလၢန့ၢ်ဂံၢ်န့ၢ်ဘါသ့ၣ်တဖၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ခီဖျိလၢအဖိမုၣ်န့ၣ် လဲၤအိၣ်ဝဲဒၣ်လၢ ဒီးတကးဖးဒိၣ်က့ၤကၠီၤတၢ်ဆၢကတီၢ်အယံာ်အနံၤသီပှဲၤန့ၣ် အဖိမုၣ်န့ၣ် တအီၣ်ဘၣ်တၢ်ဝံတၢ်ဆၢဘၣ်အဃိသတးန့ၣ်န့ၣ် ကစီၤပၤဖိမုၣ်န့ၣ် ဟဲက့ၤတုၤသီသီဒီး ပကတဲဂံၢ်ဘါတအိၣ်အါဘၣ်နီၤ, ဖံးညၣ်နာ်က့သ့ၣ်ဒီးလီၤဒ်သိးလီၤဃိလီၤဃဲၤ မဲာ်လီၤကအိၣ်နါလီၤကအိၣ်. ဒီးဖဲန့ၣ်ဘျီဒီးကစီၤပၤအဖိမုၣ်န့ၣ်န့ၣ် အိၣ်ဝဲဒၣ်တနံၤဘၣ်တနံၤ တသီဘၣ်တသီန့ၣ် အိၣ်အီၣ်ဝံၣ်ဝံၣ်အီၣ်ဘဲဘဲမံဘျဲဘျဲလီၤ. အပၢ်တဟ့ၣ်ဒုးဟးအီၤလၢတၢ်ချၢနီတဘျီလၢၤဘၣ်. စးထီၣ်ဖဲန့ၣ်န့ၣ် အပၢ်မၢအိၣ်လၢလီၢ်မံခိၣ်အိၣ်အီၣ်မံဟးဖဲတၢ်ကပိာ်ကပၤဖဲနူၢ်ပူၤကၠီၤပူၤလီၤနီၤ. ဒီးပကတဲကစီၤပၤန့ၣ် အဝဲအိၣ်ဝဲဒၣ်ဘၣ်တနံၤန့ၣ်န့ၣ် ဘျီန့ၣ်ဒီး အဝဲဆ့ၣ်နီၤဝဲဒၣ်လၢအလီၢ်လၢခးဖီခိၣ်လၢလီၢ်ဆ့ၣ်နီၤ ကစီၤပၤလီၢ်ဆ့ၣ်နီၤဘျီန့ၣ် အဝဲဆိကမိၣ်လီၤဝဲဒၣ် တၢ်အံၤဆံးယံာ်ဆံးမီၢ်မး ယကဘၣ်ဒုးတ့ဒုးဖျီယဖိမုၣ်ဒီး ဖိၣ်ဃဲဖိတဂၤန့ၣ်လဲၣ်ဒၣ်. ဒီးဖဲန့ၣ်ဘျီဒီး အဝဲန့ၣ်အဆိကမိၣ်ဆိကမိၣ်ဆိကမိၣ်ဘျီဒီး အဝဲဆိကမိၣ်တၢ်တပာ်အါဘၣ်လီၤန့ၣ် အဝဲမၢပှၤကိးန့ၢ်ဝဲဒၣ်အီၤအမါနီၢ်ပၤမုၣ်န့ၣ် မၢဝဲဒၣ်အပျဲၢ်လဲၤကိးန့ၢ်ဝဲဒၣ်အမါနီၢ်ပၤမုၣ်လီၤဒီး အမါနီၢ်ပၤမုၣ်န့ၣ်ဟဲနီၤ. ဒီးအမါနီၢ်ပၤမုၣ်န့ၣ်ဟဲဃီၤလၢအအိၣ်ဘျီဒုန့ၣ် အမါနီၢ်ပၤမုၣ်န့ၣ်စံးအီၤ, ဘၣ်မနုၤဃိလၢနကိးယၤလဲၣ်. ဒီးဖဲန့ၣ်ဘျီန့ၣ် ကစီၤပၤန့ၣ်တဲန့ၢ်အမါန့ၣ်, မါနီၢ်ပၤမုၣ်ဧၢ, ဆ့ၣ်နီၤဖဲယကပၤအံၤ ခဲကနံၣ်အံၤ ယကဘၣ်တဲသကိးတၢ်ဒီးနၤတၢ်ဂ့ၢ်တၢ်ကျိၤလၢအရ့ဒိၣ်တခါနၤ. ဒီးတၢ်ဂ့ၢ်တၢ်ကျိၤလၢအရ့ဒိၣ်လၢနကတဲယၤန့ၣ် တၢ်ဂ့ၢ်တၢ်ကျိၤအရ့ဒိၣ်မနုၤလဲၣ် အမါဃီဒုန့ၣ်စံးအီၤ. ကစီၤပၤဟီန့ၣ်တဲန့ၢ်အမါန့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် မါဧၢ, ဒ်သိးလၢနသ့ၣ်ညါနနၢ်ဟူတ့ၢ်ဘၣ်အသိးလီၤ. လၢပဖိမုၣ်လီၤမၢ်ဆၢကတီၢ်အခါန့ၣ်န့ၣ်, ဒီးပမၢပှၤဟးဃုန့ၢ်ပှၤန့ၣ်နီၤ, ယဟ့ၣ်လီၤတၢ်ကလုၢ်လၢပှၤလၢလဲၤဟံးန့ၢ်က့ၤယဖိမုၣ်မ့ၢ်န့ၢ်တဂၤန့ၣ် ယကဒုးတ့ဒုးဖျီဒီး ယကဟ့ၣ်ဒီးလၢတၢ်ထူးတၢ်တီၤလီၢ်လၤန့ၣ်လီၤ. အဃိသတးန့ၣ်န့ၣ် ခဲကနံၣ်အခီဖျိလၢပှၤလဲၤဟံးန့ၢ်က့ၤယဖိမုၣ်န့ၢ်လံဒီး ယကဘၣ်မၤလၢထီၣ်ပှဲၤထီၣ်က့ၤယတၢ်အၢၣ်လီၤဒီး အဃိသတးန့ၣ်န့ၣ် ခဲကနံၣ်ဒုဒီး ပှၤလၢလဲၤဟံးန့ၢ်က့ၤပဖိမုၣ်န့ၣ်တဂၤန့ၣ်ဒုး ပကဘၣ်ဒုးတ့ဒုးဖျီဒီးလီၤ. လၢတၢ်ဂ့ၢ်ဝဲန့ၣ်အဃိန့ၣ်န့ၣ် မ့ၢ်နဲဒၣ်နဆိကမိၣ်ဒ်လဲၣ်နၤ. ဒီးဖဲန့ၣ်ဘျီဒီး အမါနီၢ်ပၤမုၣ်ခီန့ၣ်ဒီး တဲန့ၢ်ဝဲဒၣ်အဝၤန့ၣ်, ဒီးတၢ်ဂ့ၢ်တခါန့ၣ်ခီဒုန့ၣ် မ့မ့ၢ်လၢယၤခီဒု ယတတဲအါတၢ်နီတမံၤဘၣ်. ဘၣ်မနုၤဃိလဲၣ်န့ၣ် ဒ်နကဲကစီၤပၤတဂၤဒီး နတၢ်အၢၣ်လီၤအိၣ်ပာ်လၢပှၤလဲၤဟံးန့ၢ်နဖိမုၣ်မ့ၢ်န့ၢ်တဂၤလၢနကဒုးတ့ဒုးဖျီန့ၣ်န့ၣ်, ခဲကနံၣ်ဒုးနကဘၣ်မၤလၢထီၣ်ပှဲၤထီၣ်က့ၤနတၢ်အၢၣ်လီၤလီၤ. နမ့ၢ်တမၤလၢထီၣ်ပှဲၤထီၣ်နတၢ်အၢၣ်လီၤဘၣ်ဒုးတဂ့ၤဘၣ်. မ့မ့ၢ်လၢယၤခီဒု ယတတဲအါတၢ်နီတမံၤဘၣ် ကွၢ်လၢနၤလီၤ. ဒီးသနာ်က့ခီဒုန့ၣ်ဒီး တချုးလၢပဒုးတ့ဒုးဖျီဖိမုၣ်ဘၣ်ခီန့ၣ် ပကဘၣ်တဲသကိးတၢ်ဒီးလၢပှၤလၢပကဒုးတ့ဒုးဖျီဒီးအီၤတဂၤန့ၣ် မ့ၢ်မုၢ်နံၤမုၢ်သီလၢအသုသ့ၣ်န့ၣ် ကအဲၣ်ဒိးဘၣ်ဝဲဖဲလဲၣ်တနံၤလဲၣ်. မ့ၢ်ကအဲၣ်ဒိးဒုးတ့ဒုးဖျီသးမုၢ်နံၤမုၢ်သီဖဲလဲၣ်တနံၤလဲၣ်ခီဒုန့ၣ်ဒီး ပကဘၣ်တဲသကိးက့ၤတၢ်ဒီး ပိာ်ခွါလၢပကဒုးတ့ဒုးဖျီပဖိမုၣ်တဂၤန့ၣ်မး. ဒီးဖဲန့ၣ်ဘျီဒီး တုၤလၢနီၢ်ပၤမုၣ်န့ၣ် တဲဘၣ်ကစီၤပၤယါန့ၣ်ဘျီန့ၣ် ကစီၤပၤန့ၣ် ဆိကမိၣ်ဝဲဒၣ်တၢ်အံၤဒုး တချုးလၢမ့ၢ်ဒုးတ့ဒုးဖျီယဖိမုၣ်ဘၣ်န့ၣ် ကဘၣ်မၢလီၤက့ၤ ဖိၣ်ဃဲဖိဒီး ဖုသီခါနီတဝီတၢ်နၤ ကဘၣ်တဲသကိးဘၣ်ဃးလၢတၢ်ဖျီအဂ့ၢ်ကျိၤလၢမုၢ်နံၤမုၢ်သီ ကဒုးတ့ဒုးဖျီပဖိမုၣ်ဆ့ယဲလဲၣ်. ဒီးဖဲန့ၣ်ဘျီဒီးကစီၤပၤဟါန့ၣ် အိၣ်ဝဲဒၣ်လီၤ တဲန့ၢ်အမါန့ၣ် မ့မ့ၢ်ကန့ၣ်ခီဒုန့ၣ်ဒီး ခိးကွၢ်ဒီးနီၢ်တသီခံသီဒီးလၢဖိမုၣ်ဖိ ဂံၢ်ဘါမ့ၢ်ပှဲၤထီၣ်မးဒီး ပကမၢလီၤက့ၤဝဲဒၣ်ဖိၣ်ဃဲဖိဒီးဖုသီခါယါ ပကတဲသကိးဘၣ်ဃးလၢပကဒုးတ့ဒုးဖျီဝဲဒၣ်ဖိမုၣ်တၢ်ဂ့ၢ်တၢ်ကျိၤလၢတၢ်တ့တၢ်ဖျီတဘျီညါအံၤ. ဒီးပကတဲတုၤလၢစီၤပၤန့ၣ် တဲသကိးတၢ်ဒီးအမါယါန့ၣ်ဝံၤဘျီန့ၣ်န့ၣ် ပကတဲကစီၤပၤန့ၣ် အိၣ်ဒီးဝဲဒၣ် တၢ်ဆၢကတီၢ်ဖဲလွံၢ်သီယဲၢ်သီတနွံဘျီန့ၣ် တုၤလၢတၢ်ဆၢကတီၢ်ပှဲၤထီၣ်ဘျီဒီး ပကတဲတၢ်ဆၢကတီၢ်ယံာ်ထီၣ်ယံာ်ထီၣ်ဘျီန့ၣ် အဝဲ ဆိကမိၣ်လီၤဝဲဒၣ်တၢ်ဝဲဒုး ကဘၣ်မၢလီၤက့ၤဖုသီခါဒီးဖိၣ်ဃဲဖိလီၤ လၢကဘၣ်ဟဲတဲသကိးဘၣ်ဃးလၢကဒုးတ့ဒုးဖျီဝဲဒၣ်အဖိမုၣ်ဒီးဖိၣ်ဃဲဖိ ဒ်သိးလၢတၢ်တ့တၢ်ဖျီအဂီၢ်န့ၣ် ကကဲထီၣ်သးန့ၣ်. ဒီးဖဲန့ၣ်ဘျီန့ၣ် ကစီၤပၤန့ၣ် ဒ်သိးကမၢလီၤဝဲဒၣ်ဖိၣ်ဃဲဖိဒီးဖုသီခါအဂီၢ်န့ၣ်ခီဒုန့ၣ်ဒီး ဘၣ်မၢလီၤဝဲဒၣ်အခ့အပှၤပျဲၢ်ယါသၢနီၤ တၢ်တဘျီညါန့ၣ်ဒုး. ဒီးဖဲန့ၣ်ဘျီဒီးကစီၤပၤန့ၣ် ကိးဝဲဒၣ်အပျဲၢ်န့ၣ် ကိးဝဲဒၣ်အပျဲၢ်လီၤန့ၣ်နီၤ အပျဲၢ်ဟဲလၢအိၣ်ဘျီဒီး အဝဲတဲန့ၢ်အပျဲၢ်န့ၣ် ကဲ အဝဲခဲကနံၣ်န့ၣ် ယကမၢလီၤနသုလဲၤလၢသဝီန့ၣ် လဲၤလၢသဝီပူၤလၢအမ့ၢ်ဝဲဒၣ်ဖုသီခါလၢဖိၣ်ဃဲဖိအိၣ်ဝဲဒၣ်သဝီတၢ်လီၢ်တဖျၢၣ်, ဒီးသဝီတၢ်လီၢ်ဖဲန့ၣ် ဖိၣ်ဃဲဖိလၢ ဖိအယၤလၢပကတဲအိၣ်ဒီးဖုသီခါန့ၣ် အိၣ်တဂၤလီၤ. ဒီးအဃိသတးန့ၣ်ဒီး နသုလဲၤလီၤဘၣ်လၢသဝီပူၤန့ၣ် နသုအလူၤဃုစးဘၣ်ဖုသီခါဒီးဖိၣ်ဃဲဖိအိၣ်ဖၠၣ်တဖျၢၣ်န့ၣ် တၢ်လီၢ်ဖဲလဲၣ်န့ၣ် နသုလဲၤစး နသုမ့ၢ်ထံၣ်ဘျီန့ၣ်ဒီး နသုမၢဖုသီခါဒီးဖိၣ်ဃဲဖိအသုခံဂၤန့ၣ် ဟဲထီၣ်လၢယအိၣ်တထံၣ်, တဲအီၤလၢစီၤပၤမၢလီၤနသု. ဒီးတုၤလၢကစီၤပၤန့ၣ် မၢလီၤဝဲဒၣ်အခ့အပှၤအပျဲၢ်ယါန့ၣ်ဝံၤလီၤဒီး အခ့အပှၤအပျဲၢ်သုးမုၢ်သံၣ်ဘိန့ၣ်ဒီးတဲဘၣ်န့ၢ်အီၤ, မ့ၢ်ကစၢ်စီၤပၤ ပကလဲၤဃုန့ၢ်နၤဖိၣ်ဃဲဖိဒီးဖုသီခါဝံၤလီၤဒီး ပကဟဲက့ၤကိးန့ၢ်နၤနီၤ. ဒီးတုၤလၢဖဲန့ၣ်ဘျီဒီး ကစီၤပၤန့ၣ်မၢလီၤဝဲဒၣ်အပျဲၢ်နီၢ်ဂၤ 10 လၢလဲၤလီၤဝဲဒၣ်လၢဖုသီခါအိၣ်လၢဖိၣ်ဃဲဖိတၢ်လီၢ်န့ၣ်. ဒီးဖဲန့ၣ်ဘျီဒီး ကစီၤပၤအပျဲၢ်အသုးအဂၤ 10 န့ၣ် စံၣ်လီၤဒီးဒၢးလီၤဝဲဒၣ်ကသ့ၣ်လီၤန့ၣ်န့ၣ် လဲၤဝဲဒၣ်လၢဒူပူၤသဝီပူၤ လဲၤဃုစးဝဲဒၣ်ဖိၣ်ဃဲဖိဒီးဖုသီခါအိၣ်တၢ်လီၢ်နၤဧၢနီၤ. ဒီးဖဲန့ၣ်ဘျီဒီး ပကတဲကစီၤပၤအပျဲၢ်န့ၣ် စံၣ်လီၤဒၢးလီၤဝဲဒၣ်ဒီးကသ့ၣ် လဲၤလဲၤလဲၤလီၤဒီးလူၤစးဝဲဒၣ် လဲၤဝဲဒၣ်လၢသဝီတဖျၢၣ်အပူၤလီၤဒီး လဲၤတုၤဘျီဒုန့ၣ်န့ၣ်နီၤ စးဝဲဒၣ် သုအိၣ်ဖဲအံၤ သုနၢ်ဟူဝၤကိး ဖိၣ်ဃဲဖိဒီးဖုသီခါအိၣ်တၢ်လီၢ်ဖဲအိၣ်ဘူး သုနၢ်ဟူဧါ. ဒီးဖဲန့ၣ်ဘျီဒီး သဝီကျါန့ၣ်ဟီဒီးတဲ သဝီဖိကျါန့ၣ်တဲဝဲဒၣ်ဒီး တနၢ်ဟူလၢဖုသီခါဒီးဖိၣ်ဃဲဖိအိၣ်တၢ်လီၢ်ဖဲနီတဘျီလဲၣ်. ဘၣ်သ့ၣ်သ့ၣ်သုတၢ်န့ၣ်ဒုး ကအိၣ်လၢသဝီဂၤတဖျၢၣ်ဧါသၢ နသုလဲၤစးဝဲလၢသဝီဂၤလၢတၢ်မဲာ်ညါတဖျၢၣ်ဒီး ဒီးဖဲန့ၣ်ဘျီဒီး ကစီၤပၤအပျဲၢ်န့ၣ် ဒၢးလီၤဒီးကသ့ၣ်ဒီးလဲၤဒီး လဲၤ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 ဒီးတုၤလၢသဝီဂၤတဖျၢၣ်လီၤဒုန့ၣ်နီၤ စးဝဲဒၣ် တၢ်လီၢ်ဖဲအံၤန့ၣ် သုနၢ်ဟူဘူးပှၤကိးဝဲဒၣ်ဖိၣ်ဃဲဖိဒီးဖုသီခါအိၣ်လၢဖၠၣ်န့ၣ် မ့ၢ်တၢ်လီၢ်အိၣ်တတီၤတီၤယၤဖဲ ဒီးဖဲန့ၣ်ခီဒီးသဝီဖိကျါန့ၣ်တဲဒီး အၢနၤ ဖဲဟီဒုန့ၣ် ဖၠၣ်တအိၣ်ဘၣ်နၤ, ဖဲပသဝီခီဒုဖၠၣ်တအိၣ်ဒီး ဘၣ်မနုၤဃိလဲၣ် ပမ့ၢ်လဲၤလၢဖၠၣ်န့ၣ် ပဘၣ်လဲၤလၢသဝီလၢတၢ်မဲာ်ညါတဖျၢၣ်န့ၣ်, မ့မ့ၢ်လၢသဝီလၢတၢ်မဲာ်ညါတဖျၢၣ်န့ၣ်ခီဒု ပလဲၤညီနုၢ်လၢဖၠၣ် မ့မ့ၢ်ပလဲၤတၢ်ဘူၣ်တၢ်ဘါလါသံလါပှဲၤမုၢ်နံၤဒိၣ်မုၢ်နံၤထီန့ၣ် ပထံၣ်ဖုသီခါအိၣ်ဒီးဖိၣ်ဃဲဖိဖဲန့ၣ်အိၣ်တဂၤနၤ, ဘၣ်သ့ၣ်သ့ၣ်ကမ့ၢ်တၢ်တဂၤန့ၣ်လီၤ နသုလဲၤကွၢ်ပၠးဝဲမး. ဒီးဖဲန့ၣ်ဘျီဒီးကစီၤပၤအခ့အပှၤအပျဲၢ်န့ၣ်ဒီးလဲၤဝဲဒၣ်န့ၣ် ဒ်သိးသဝီဖိတဖၣ်န့ၣ်တဲဘၣ်န့ၣ်, ဒီးကစီၤပၤအခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် လဲၤဒီးဝဲဒၣ်သဝီလၢသၢဖျၢၣ်တဖျၢၣ်ဘျီဒုန့ၣ်ဒီး လဲၤလီၤစးဝဲဒၣ် ပှၤသဝီဖိန့ၣ်, အဝဲဒၣ်ခဲကနံၣ်န့ၣ်နီၤ ပဝဲဒၣ်န့ၣ် ပကဲကစီၤပၤအခ့အပှၤအပျဲၢ်သုးမုၢ်သံၣ်ဘိလီၤ. လၢဆၢကတီၢ်ခဲအံၤန့ၣ် ဖဲဃုလူၤစးဝဲဒၣ် ဖိၣ်ဃဲဖိဒီးဖုသီခါန့ၣ် အအိၣ်တၢ်လီၢ်ဖဲန့ၣ်မ့ၢ်အိၣ်ဘူးသုသ့ၣ်ညါအိၣ်တဂၤဧါ, ပှၤတဲဝဲဒၣ်လၢ ဖိၣ်ဃဲဖိဒီးဖုသီခါန့ၣ် အိၣ်လၢသီခါဖၠၣ် ဒီးဖဲန့ၣ်ဘျီဒီးပှၤသဝီဖိန့ၣ် တဲန့ၢ်ဝဲဒၣ်ကစီၤပၤအပျဲၢ်န့ၣ်, အဝဲဒၣ် ဖိၣ်ဃဲဖိဒီးဖုသီခါန့ၣ် အအိၣ်သဝီဖဲအံၤလီၤမၢ်, အသုးသ့ၣ်န့ၣ် အအိၣ်န့ၣ်လၢတၢ်လူၢ်ခိၣ်အီၤတပၤ အအိၣ်လၢသီခါဖၠၣ်န့ၣ်, အဃိန့ၣ်န့ၣ် နလဲၤထီၣ်ပိာ်ဝဲကျဲဘိန့ၣ် နလဲၤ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 န့ၣ် သီခါဖၠၣ်န့ၣ် နတိၢ်လီၤ, သီခါဖၠၣ်န့ၣ် အိၣ်ဝဲဒၣ်တီတီတၢ်လူၢ်ခိၣ်န့ၣ်လီၤ. ဒီးဖဲန့ၣ်ဘျီဒီးကစီၤပၤအခ့အပှၤပျဲၢ်ပၢ်န့ၣ်ဒီး တဲန့ၢ်ဝဲဒၣ်သဝီဖိန့ၣ် မ့မ့ၢ်ကန့ၣ်ဒီးတၢ်ဘျုးလီၤနီၤ, ပကလဲၤဆိဒီးလၢသီခါဖၠၣ်တထံၣ်, ပကလဲၤဃုစးဝဲဖုသီခါဒီးဖိၣ်ဃဲဖိတထံၣ်. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤအသုးမုၢ်သံၣ်ဘိကျါန့ၣ် လဲၤဝဲဒၣ်န့ၣ်နီၤ, လဲၤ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 ဝဲဒၣ်လီၤ လဲၤတုၤဝဲဒၣ်လၢသီခါဖၠၣ်ဖဲန့ၣ်ဘျီဒုန့ၣ်န့ၣ်နီၤ, ဒီးဖၠၣ်ညါန့ၣ်ဘျီဒီး ပကတဲ ဖိၣ်ဃဲဖိဒီး ဖုသီခါန့ၣ် ပကတဲအိၣ်ဝဲဒၣ်လၢသီခါဖၠၣ်မဲာ်ညါန့ၣ် ဆ့ၣ်နီၤတဲသကိးတၢ်နီၤခံဂၤန့ၣ်, ဒီးသုခံဂၤန့ၣ် ဆ့ၣ်နီၤတဲသကိးအါလီၤဖဲန့ၣ်ဒီး ဆ့ၣ်နီၤအိၣ်ဝဲဒၣ်လၢသီခါဖၠၣ်မဲာ်ညါန့ၣ် ကွၢ်ကွၢ်တၢ်လီၤထံၣ်ဝဲဒၣ်လၢကစီၤပၤအခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် ဟဲဒၢးဒီးကသ့ၣ်နီၤ အိၣ် အဝဲဒၣ်အဒုဆံနီၤ အဂၤ 10. ဒီးဖဲန့ၣ်ဘျီဒီးကစီၤပၤအခ့အပှၤအပျဲၢ်သုးန့ၣ် ဟဲဝဲဒၣ်အဂၤ 10 ဒီးကသ့ၣ်ဒု 10 ဘျီန့ၣ် ဟဲလီၤဒုန့ၣ်နီၤ ဟဲယၤဒီးကသ့ၣ်န့ၣ် ကကြူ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  ဟဲတုၤဝဲဒၣ်လၢဖၠၣ်မဲာ်ညါလီၤဒီး တဖၠၣ်န့ၣ် ဖုသီခါကွၢ်ဒီးကၢ်လီၤ ဖိၣ်ဃဲဖိ နတၢ်အံၤ ဘၣ်ဒီးကစီၤပၤမၢလီၤပှၤလံဧါသၢ ပှၤသုးဖိဟဲတုၤလံဒီး, ဒီးဖဲန့ၣ်ဘျီန့ၣ် ကစီၤပၤအပျဲၢ်န့ၣ် ဟဲစံၣ်လီၤလီၤန့ၣ် တဲန့ၢ်ဝဲဒၣ်ဖုသီခါ, ဖုသီခါ, အဝဲဒၣ်ခဲကနံၣ်န့ၣ် ပဟဲလူၤဃုဝဲဒၣ်ကစီၤပၤဟ့ၣ်လီၤပှၤတၢ်ကလုၢ်လၢ မ့ၢ်ဟဲလူၤကိးန့ၢ်က့ၤ ဖုသီခါဒီးဖိၣ်ဃဲဖိနီၤ, မ့ၢ်ဖုသီခါဒီးဖိၣ်ဃဲဖိန့ၣ် ဖဲလဲၤဂၤဖဲလဲၤဂၤဒီး ပတသ့ၣ်ညါဘၣ်မး, အဃိသတးန့ၣ် ခဲကနံၣ်န့ၣ် ကစီၤပၤန့ၣ် ဟ့ၣ်လီၤပှၤတၢ်ကလုၢ်လၢ မ့ၢ်ဟဲကိးန့ၢ်ဝဲဒၣ် ဖိၣ်ဃဲဖိဒီးဖုသီခါခံဂၤန့ၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖုသီခါန့ၣ် တဲဘၣ်န့ၢ်ဝဲဒၣ်ကစီၤပၤအပျဲၢ်သ့ၣ်တဖၣ်န့ၣ်, မ့ၢ်ကစၢ်စီၤပၤအပျဲၢ်သ့ၣ်ဧၢနီၤ, ဖုသီခါဒုးမ့ၢ်ဒၣ်ယၤလီၤ. ဒီးဖိၣ်ဃဲဖိန့ၣ်မ့ၢ်ဒၣ် ပိာ်ခွါဖိလၢအိၣ်ဖဲယကပၤတဂၤအံၤလီၤ. ဒီးခဲကနံၣ်န့ၣ် ကစၢ်စီၤပၤမၢသုလၢသုဟဲကိးပှၤနီၤ. ပဝဲဒၣ်ကစီၤပၤအပျဲၢ်အသုးကျါန့ၣ် တဲဘၣ်န့ၢ်ဝဲဒၣ်ဖုသီခါန့ၣ် မ့ၢ်ဖုသီခါအဝဲဒၣ် ခဲကနံၣ်န့ၣ် ကစီၤပၤမၢလီၤဝဲဒၣ် ဖုသီခါဒီးဖိၣ်ဃဲဖိလၢကလဲၤထံၣ်လိာ်သးဒီးကစၢ်စီၤပၤန့ၣ်လီၤ. ဒီးဖဲန့ၣ်ဘျီဒီး ဖုသီခါန့ၣ် တဲဘၣ်န့ၢ်ဝဲဒၣ် ဖိၣ်ဃဲဖိန့ၣ်, ကဲဖိၣ်ဃဲဖိ, အဝဲဒုး စီၤပၤမၢလီၤပှၤလံ နၤဒီးယၤဒုး ပကဘၣ်လဲၤလီၤ. အဝဲဒုး ကစီၤပၤအခ့အပှၤအပျဲၢ်အဘီၣ်ဟဲပိာ်ကၠိပှၤလံဒီး အဃိသတးန့ၣ် ပကဘၣ်လဲၤလၢကစီၤပၤအိၣ်လီၤ ကတဲာ်ကတီၤထီၣ်နသးအီၤ. ဒီးတုၤလၢဖိၣ်ဃဲဖိန့ၣ် နၢ်ဟူလီၤဝဲဒၣ်တၢ်ကတိၤလၢကစီၤပၤအခ့အပှၤအပျဲၢ်အဘီၣ်ဟဲတဲလီၤန့ၣ် ပှၢ်ဖိၣ်ဃဲဖိဒုးသူၣ်ခုသးခုနၤဧၢနီၤ, တဖျဲညါဒုးအိၣ်တသ့အိၣ်တဘၣ်လၢၤဘၣ်. ဒီးဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ် အဝဲက့ၤထီၣ်စံၣ်ဝဲဒၣ်လၢလီၢ်ကျဲလီၤ တဲန့ၢ်ဖုသီခါန့ၣ်, ဖုသီခါ အဝဲ ယကက့ၤဘိၣ်လီၤယတၢ်ဘိၣ်အိၣ်ခိးယၤက့နီၤ, နၤနာ်က့သ့ၣ်ဘိၣ်လီၤလိာ်နတၢ်ဘိၣ် လၢတကတဲာ်ကတီၤလီၤဘၣ်ဆ့ကူဆ့ကၤနီတမံၤဒီး ဒီးဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ် က့ၤထီၣ်စံၣ်ကရီဝဲဒၣ်လၢလီၢ်န့ၣ် က့ၤကတဲာ်ကတီၤလီၤဝဲဒၣ်ဆ့ကူဆ့ကၤတၢ်ဘိၣ်နီၤ. ဒီးမ့မ့ၢ်လၢဖုသီခါန့ၣ်န့ၣ် တဲဘၣ်န့ၢ်ဝဲဒၣ်ကစီၤပၤအပျဲၢ်သုးမုၢ်သံၣ်ဘိဂၤ 10 န့ၣ်, အိၣ်ခိးဆိဖုသီခါနီတဘျီဖိနီၤ, ဖုသီခါကက့ၤထီၣ်ဟံးထၢၣ်မး ဖုသီခါကက့ၤကတဲာ်ကတီၤထီၣ်တၢ်ဘိၣ်တၢ်စၢၤတဟံး ဒီးယက့ၤထီၣ်ဟံးန့ၢ်ထၢၣ်ဒီးက့ၤထီၣ်ဟံးန့ၢ်ယၤ, မ့မ့ၢ်လၢကစီၤပၤအသုးကျါန့ၣ် တဲန့ၢ်ဖုသီခါန့ၣ် အိၣ်ခိးနၤဖဲအံၤသ့လီၤ. ဒီးဖဲန့ၣ်တဘျီဒုန့ၣ်န့ၣ် ဖုသီခါန့ၣ် က့ၤထီၣ်ဝဲဒၣ်လၢ လီၢ်လီၢ်ဒီး က့ၤကတဲာ်ကတီၤလီၤတၢ်ဘိၣ်က့လီၤနၤနီၤ. ဒီးမ့မ့ၢ်လၢဖိၣ်ဃဲဖိဒုဒီး တၢ်ဘိၣ်တၢ်စၢၤလၢတၢ်ကူတၢ်ကၤလၢဂ့ၤဂ့ၤဝါဝါလီၤတိၢ်လီၤဆီတအိၣ်နီတမံၤ အိၣ်ဝဲဆ့ကၤမုၢ်ဆ့ၣ်မုၢ်ဂီၤန့ၣ် ဖိၣ်ဃဲဖိဒုတၢ်ဆ့ကူဆ့ကၤလၢလီၤတိၢ်လီၤဆီအိၣ်ဧါ. အဝဲက့ၤ ဖိၣ်ဃဲဖိန့ၣ် အဝဲက့ၤဘိၣ်လီၤဝဲဒၣ်အဆ့ကၤန့ၣ် စှၤကိးဘ့ၣ် ဘျီန့ၣ်ဒီး တုၤလၢဘိၣ်လီၤဆ့ကူဆ့ကၤဝံၤလီၤန့ၣ် အဝဲဝံၤလီၤကဒီးဝဲဒၣ်ဒီးအနးဖးထီဒီဖးထီလၢန့ၢ်ဝဲဒၣ်ဂုၢ်ပယိၤဖးဒိၣ်တဘ့ၣ်န့ၣ်အိၣ်န့ၣ်နီၤ. ဒီးဖဲန့ၣ်ဘျီန့ၣ် ဖိၣ်ဃဲဖိန့ၣ် အဝဲဝံၤလီၤဒီးထၢၣ်ဒီးမီၤဝံၤလီၤဒီးဒီဘ့ၣ်လီၤ ဟဲစံၣ်လီၤလၢဖၠါမဲာ်ညါလၢ ကစီၤပၤအပျဲၢ်အိၣ်ခိးတၢ်အိၣ်န့ၣ် ပှၢ်မ့ၢ်ဖိၣ်ဃဲဖိဒုကတဲာ်ကတီၤလီၤတၢ်ဘိၣ်ဝံၤလံမးနီၤ. ဖဲန့ၣ်ဒုဖိၣ်ဃဲဖိဒုကတဲာ်ကတီၤလီၤသးချ့မး ဒီးတုၤလၢဖိၣ်ဃဲဖိန့ၣ် ကတဲာ်ကတီၤလီၤသးဝံၤဟဲလီၤတုၤလီၤဒုဒီး အဝဲတထံၣ်ဖုသီခါဒီး အဝဲတထံၣ်ဖုသီခါလီၤဒု အဝဲစံးဝဲဒၣ်ကစီၤပၤအပျဲၢ်န့ၣ် ဒီးဖုသီခါတဟဲလီၤဒံးဧါ. ဒီးဖဲန့ၣ်ဘျီဒီးကစီၤပၤသုးကျါန့ၣ် တဲန့ၢ်အီၤ ဒီးဖုသီခါဟဲလီၤဒံးဝဲလဲၣ် ဖုသီခါက့ၤထီၣ်လီၤမၢ်တကၠိၢ်ဖိလံ. ဒီးဖဲန့ၣ်ဘျီဒီး ဖိၣ်ဃဲဖိန့ၣ် အဝဲကိးကၠိဖုသီခါနီၤနီၤ အဝဲသူၣ်ပိၢ်သးဝးလီၤ အဝဲကိးကၠိဖုသီခါ, ဝဲဖုသီခါ ဝဲဖုသီခါ ပှၤအိၣ်ခိးနၤလံဧါ, မၤမ့ၢ်ချ့ မၤမ့ၢ်ချ့ ဘိၣ်လီၤတၢ်ဘိၣ်မ့ၢ်ချ့သၢ, ယဲယဘိၣ်လီၤတၢ်ဘိၣ်ဝံၤလံ ဝဲတဲန့ၢ်ဖုသီခါန့ၣ်. ဒီးဖဲန့ၣ်ဘျီဒီး ဖုသီခါအိၣ်လၢတၢ်ဖီခိၣ်န့ၣ် ချ့အီၣ်တၢ်ဘိၣ်ဝံၤလံ တၢ်မ့ၢ်အီၤဟဲလီၤတတုၤဘၣ် ဖုသီခါဒုးဟဲလီၤလံနၤဖဲန့ၣ်နီၤ. ဒီးဖဲန့ၣ်ဖုသီခါဟဲလီၤဘျီဒီး ဖုသီခါတဲန့ၢ်အီၤ အလၤ ဖိၣ်ဃဲဖိ နၤသ့ၣ်အိၣ်ခိးဘၣ်တၢ်ထံၣ်ဧါ, နၤသ့ၣ်နကရီဒီးတၢ်ဒီး မ့ၢ်ဘၣ်ယိၣ်ဒီးတၢ်မနုၤလဲၣ်. ဖဲလီၢ်လီၢ်န့ၣ် နလဲၤတုၤလီၤ နတဘၣ်လိၣ်သူၣ်တနီၤသးတနီၤ သူၣ်ပိၢ်သးဝးကၠွါတဂ့ၤ. ဒီးဖဲန့ၣ်ဘျီန့ၣ် ဖုသီခါန့ၣ်ဟဲလီၤလံနၤနီၤ ဒီးထၢၣ်ဖိတဖျၢၣ်, ဖုသီခါန့ၣ်ဟဲလီၤတုၤဘျီဒုဒီး ဖဲန့ၣ်ဘျီဒုန့ၣ်န့ၣ် ဖုသီခါန့ၣ်တဲန့ၢ်ဝဲဒၣ် ကစီၤပၤအသုးကျါန့ၣ် ဒီးမၤယါလီၤတၢ်အံၤ, သုတၢ်အံၤသုဟဲဒီး ကသ့ၣ်တဂၤတဒုတဂၤတဒုပြးဒီး အဝဲဒၣ်ပကသ့ၣ်တအိၣ်နီတဒုဘၣ်လဲၤလၢခီၣ်ဒီးမ့ၢ်ဝဲလဲၣ်. ဒီးကစီၤပၤပျဲၢ်အီၤဒုးတဲန့ၢ်ဖုသီခါန့ၣ် လိၣ်လဲၤတခီၣ်ဝဲလဲၣ် ဒၢးလီၢ်ပှၤပခံလံနီၢ် ဒီးထီၣ်လၢ ပကသ့ၣ်လိၤနီၢ်တဂၤတဒုန့ၣ်န့ၣ်လီၤ ဘၣ်နီတမံၤဘၣ် ကသ့ၣ်ကျါအံၤတီၢ်ပှၤကညီခံဂၤသ့ၣ်န့ၣ်လီၤ. ဒီးဖဲန့ၣ်ဘျီဒုးန့ၣ် ဖုသီခါန့ၣ် ဖုလီၤဝဲဒၣ်လၢကသ့ၣ်လိၤန့ၣ် ဒၢးပလီၢ်ပီဝဲဒၣ်ပှၤသုးဖိအခံန့ၣ်, ဒီးမ့မ့ၢ်လၢဖိၣ်ဃဲဖိနာ်က့ၤသ့ၣ်တဖျဲညါန့ၣ် ဖုလီၤလၢကသ့ၣ်လိၤချ့မးနီၤ. ဖိၣ်ဃဲဖိနာ်က့ၤဒၢးလီၤလၢ ကစီၤပၤအပျဲၢ်ကသ့ၣ်လိၤခံန့ၣ်ဘျီ တဖျဲညါန့ၣ် ကစီၤပၤအပျဲၢ်အဘီၣ်သ့ၣ်တဖၣ်န့ၣ် က့ၤကိးက့ၤဝဲဒၣ်ဖုသီခါဒီးဖိၣ်ဃဲဖိနီၤ. ဒီးဖိၣ်ဃဲဖိန့ၣ်လဲၤလံနီၤ တဖျဲညါန့ၣ်ဒီး ဖုသီခါန့ၣ်လဲၤဝဲဒၣ်လၢကစီၤပၤနူၢ်အစီၤတၢ်လီၢ်တၢ်ကျဲလၢကစီၤပၤမၢလီၤဝဲသ့ၣ်န့ၣ်ဒီးတဘျီညါန့ၣ်, ဒီးဖိၣ်ဃဲဖိန့ၣ်ဒုးလဲၤလၢကျဲဒုးသူၣ်ခုသးခုလီၤနီၤ. အဝဲလဲၤဒၢးကသ့ၣ်န့ၣ်ဒုးသူၣ်ခုသးခုနီၤ. အဝဲလဲၤခီခီဆိကမိၣ်တၢ်ခီခီ အဝဲဆိကမိၣ်လီၤဝဲဒၣ်ပှၤအံၤ တၢ်ဝဲဒုးလဲၤမ့ၢ်တုၤဒုးမ့ၢ်ပှၤကဖျီညါညါတဘျီဃီနီၤ မ့ၢ်ကစီၤပၤရၤကလဲၤကျဲၤဒီးကလဲၣ်. ဒီးဖဲန့ၣ်ဘျီဒီးဖိၣ်ဃဲဖိန့ၣ် အဝဲလဲၤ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 တဖျဲညါန့ၣ်ဒုး ပကတဲသုလဲၤတုၤလံနီၤ မ့ၢ်တဲလၢတၢ်ကတိၤလၢဖုၣ်န့ၣ်. ဒီးဖိၣ်ဃဲဖိန့ၣ် အဝဲလဲၤဝဲဒၣ်ဒီးဖုသီခါတဖျဲညါန့ၣ် လဲၤဝဲဒၣ်တုၤလၢကစီၤပၤနူၢ်စီၤဘျီဒီးတဖျဲညါန့ၣ် တုၤလၢတုၤလီၤန့ၣ်နီၤ အဝဲသ့ၣ်စံၣ်လီၤလၢ အဝဲသ့ၣ်န့ၣ်စံၣ်လီၤလၢကသ့ၣ်လိၤနီၤ. အဝဲသ့ၣ်စံၣ်လီၤလၢကသ့ၣ်လိၤဘျီဒီး ဖဲန့ၣ်ဘျီဒုးန့ၣ် ကစီၤပၤအပျဲၢ်န့ၣ် က့ၤကိးက့ၤအဝဲသ့ၣ်လၢကစီၤပၤအိၣ်. ဒီးတုၤလၢအဝဲသ့ၣ်လဲၤတုၤလၢကစၢ်စီၤပၤအိၣ်မဲာ်ညါဘျီဒုးန့ၣ် ကစီၤပၤအပျဲၢ်န့ၣ်တဲဘၣ်န့ၢ်ဝဲဒၣ်ကစၢ်စီၤပၤန့ၣ်, ကစၢ်စီၤပၤဧၢ, ခဲကနံၣ်ဒုး ပဟဲက့ၤကိးန့ၢ်နၤ ဖုသီခါဒီးဖိၣ်ဃဲဖိတုၤလံ ဒ်သိးနမၢလီၤပလဲၤကိးန့ၢ်နၤန့ၣ်. ဒီးဖဲန့ၣ်ဘျီဒုးန့ၣ်နီၤ ကစီၤပၤန့ၣ် တဲဘၣ်န့ၢ်ဝဲဒၣ်ဖုသီခါဒီးဖိၣ်ဃဲဖိန့ၣ်, ကဲ ဖုသီခါဒီးဖိၣ်ဃဲဖိ, တနံၤညါဒုး ယမၢလီၤနသုဒုး တၢ်ဂ့ၢ်တၢ်ကျိၤဒုး ဒ်သိးလၢညါပတဲတ့ၢ်ပာ်အသိးလီၤနီၤ တၢ်ဂ့ၢ်တၢ်ကျိၤန့ၣ် ပကဘၣ်တဲသကိးဘၣ်ဃးလၢတၢ်တ့တၢ်ဖျီမူးသးဖှံ, ဘၣ်မနုၤဃိလဲၣ်န့ၣ် အဝဲဒၣ်ယဖိမုၣ်ဒုး ဒ်သိးယဟ့ၣ်ပာ်တၢ်အၢၣ်လီၤ ယဟ့ၣ်ပာ်တၢ်ကလုၢ်လၢယရၤလီၤလၢထံလီၢ်ကီၢ်ပူၤဒီတဘ့ၣ် ပှၤလၢလဲၤဟံးန့ၢ်က့ၤယဖိမုၣ်မ့ၢ်န့ၢ်တဂၤန့ၣ်န့ၣ် ယကဒုးတ့ဒုးဖျီဒီးယဖိမုၣ်အဃိသတးန့ၣ်ဒီး ခဲကနံၣ်န့ၣ်နီၤ ယတီၤပာ်လၢတယံာ်တမီၢ်ဘၣ်န့ၣ်ဒီး ယကဒုးတ့ဒုးဖျီက့ၤယဖိမုၣ်ဒီးဖိၣ်ဃဲဖိလီၤ. ဒီးလၢတၢ်တ့တၢ်ဖျီတဘျီညါအံၤခီဒုန့ၣ်န့ၣ် အဝဲဒၣ် မ့မ့ၢ်လၢယၤဟီဒုန့ၣ်န့ၣ် ယတဆၢတဲာ်တၢ်တဂၤဘၣ် ကစၢ်စီၤပၤန့ၣ်တဲဘၣ်န့ၢ်ဝဲဒၣ်ဖုသီခါန့ၣ်, ဒီးစီၤပၤန့ၣ်တဲဘၣ်န့ၢ်ဖုသီခါန့ၣ် ခဲအံၤခီဒုန့ၣ်န့ၣ် ပကတဲသကိးဘၣ်ဃးလၢတၢ်တ့တၢ်ဖျီမုၢ်နံၤမုၢ်သီမ့ၢ်ပကဒုးတ့ဒုးဖျီက့ၤ ပဖိခံဂၤအံၤဆံးလဲၣ်, ဒီး မ့ၢ်လၢဖုသီခါဒုန့ၣ်န့ၣ် ကတဲလၢမုၢ်နံၤမုၢ်သီအဂ့ၤဖဲလဲၣ်တနံၤဖဲလဲၣ်တနံၤလဲၣ်မးနီၤ. ဒီးဖဲန့ၣ်ဘျီဒီးဖုသီခါဒုန့ၣ်ဒီး တဲန့ၢ်ဝဲဒၣ်စီၤပၤန့ၣ်, ဒီးကစၢ်စီၤပၤဧၢနီၤ, အဝဲနကဒုးတ့ဒုးဖျီန့ၣ်ဟီဒုဒီး ပတဲသကိးတၢ်ထဲနၤဒီးယၤဒီးဖိၣ်ဃဲဖိသၢဂၤဒုတသ့ဘၣ်မး, ပကဘၣ်တဲသကိးတၢ်စ့ၢ်ကီးဒီးနမါနီၢ်ပၤမုၣ်ဒီးနဖိမုၣ်စ့ၢ်ကီးနီၤ, ကိးဃုာ်ဒီးနဖိမုၣ်စ့ၢ်ကီးတဘျီဃီမး ဒီးနနီၢ်ပၤမုၣ်န့ၣ်. ဖဲန့ၣ်ဘျီဒီးကစီၤပၤန့ၣ်န့ၣ် တဲန့ၢ်ပျဲၢ်န့ၣ်လဲၤကိးန့ၢ် နီၢ်ပၤမုၣ်ဒီးအဖိမုၣ်ဒံး, မၢဟဲဃီၤလၢပအိၣ်အံၤ ပကတဲသကိးဘၣ်ဃးတၢ်ဂ့ၢ်တၢ်ကျိၤတဲအီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤအပျဲၢ်န့ၣ်လဲၤကိးဝဲဒၣ်နီၢ်ပၤမုၣ်ဒီးအဖိမုၣ်န့ၣ်, ဒီးဖဲန့ၣ်ဘျီဒုန့ၣ်န့ၣ်နီၤ ကစီၤပၤအဖိမုၣ်န့ၣ်ဟဲဃီၤလံနီၤ. ပှၢ်တုၤလၢကစီၤပၤဖိမုၣ်န့ၣ်ဟဲဃီၤဘျီဒုန့ၣ်ဧါ ဖိၣ်ဃဲဖိဒုကွၢ်ကျ့လၢစီၤပၤဖိမုၣ်လီၤ ဖိၣ်ဃဲဖိဒုဖျါညါန့ၣ်, ဒီးအဝဲဒွးဝဲဒၣ်လၢအါအါ မ့ၢ်စီၤပၤဖိမုၣ်ဒုဖျါညါဒု တယံာ်တမီၢ်ဘၣ် ကဘၣ်ကဲထီၣ်ယမါလီၤ အလၤ, ပှၤဖိၣ်ဃဲဖိဒုမဲာ်သၣ်တဘ့ၣ်န့ၣ်ဒုကမူၣ်ကမူၣ်ယါနီၤ တဖျါညါန့ၣ်. ဒီးဖဲန့ၣ်ဘျီဒုန့ၣ်ဒီး ဖိၣ်ဃဲဖိန့ၣ် အဝဲတဲန့ၢ်ဖုသီခါန့ၣ် ဖုသီခါ ဖုသီခါ, လၢန့ၣ်ကစၢ်စီၤပၤဖိမုၣ်ဟဲလံ. ဒီးဖုသီခါတဲန့ၢ် အဲ အဲ ဟးတဲဒၣ်ယၤန့ၣ်တဂ့ၤ. ဒီးဖဲန့ၣ်ဘျီဒုန့ၣ် ပမ့ၢ်တဲန့ၣ် ကစီၤပၤအဖိမုၣ်န့ၣ်ဟဲဃီၤတုၤ ဒီးနီၢ်ပၤမုၣ်နာ်က့ဟဲဃီၤတုၤဘျီန့ၣ် တဖျါညါန့ၣ်န့ၣ် ကစီၤပၤန့ၣ်တဲဘၣ်န့ၢ်ဝဲဒၣ်အမါန့ၣ် ယနီၢ်ပၤမုၣ်ဧၢ, အခဲအံၤဒု ပထံၣ်လီၤပသးဒီး ပှၤလၢအလဲၤဟံးန့ၢ်က့ၤပဖိမုၣ်တဂၤန့ၣ်လံ. ဒီးပထံၣ်လီၤဘၣ်သးစ့ၢ်ကီးဒီးဖုသီခါ, ဘၣ်မနုၤဃိလဲၣ် ပှၤလၢလဲၤဟံးန့ၢ်က့ၤပဖိမုၣ်တဂၤန့ၣ် မ့ၢ်ဝဲဒၣ်ပှၤတဂၤလၢအိၣ်ဒီးဖုသီခါလၢအနီၢ်ဆံးဆံးလီၤ. အဃိသတးန့ၣ်န့ၣ် ခဲခီဒုန့ၣ်ဒီးပဝဲယဲၢ်ဂၤ ပကတဲသကိးဘၣ်ဃးလၢတၢ်ဒုးတ့ဒုးဖျီက့ၤပဖိမုၣ်, မ့ၢ်ပကဒုးတ့ဒုးဖျီဆံးယံာ်ဆံးမီၢ်လဲၣ်, ဒီးပကဘၣ်ဒုးတ့ဒုးဖျီန့ၣ် ပကဘၣ်အိၣ်ခိးဒံးတၢ်ဆၢကတီၢ်ပှဲၤသီလဲၣ်. ဒီးဖဲန့ၣ်ဒီးပကတဲသကိးဘၣ်တၢ် ဒီးမ့ၢ်နီၢ်ပၤမုၣ်သးလီၤပလိာ်လၢမုၢ်နံၤမုၢ်သီဖဲလဲၣ်တနံၤလဲၣ်. ဒီးဖဲန့ၣ်ဘျီဒီး နီၢ်ပၤမုၣ်ခီဒုန့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, တၢ်တခါန့ၣ်ခီဒုဒီး ထဲနၤဒီးယၤခံဂၤဆၢတဲာ်တသ့မးမး, ဘၣ်သံကွၢ်က့ၤလၢဖိမုၣ်ဒံး, မ့ၢ်ဖိမုၣ်ဟီဒုကအဲၣ်ဒိးတ့ဒုးဖျီသးမုၢ်နံၤမုၢ်သီဖဲလဲၣ်တနံၤလဲၣ်ဟီဒုန့ၣ် ဘၣ်စးက့ၤလၢဖိမုၣ်နီၤ. ဒီးဖဲန့ၣ်ဘျီဒီးကစီၤပၤန့ၣ် အဝဲစးက့ၤလၢဖိမုၣ်လီၤနီၤ. ဒီးကစီၤပၤန့ၣ် အဝဲစးဖိမုၣ်, ဖိမုၣ်, အဝဲန နၢ်ဟူအသိးလီၤ. ခဲအံၤန့ၣ် ပပာ်တဲတၢ်ကတိၤဒုး ဒ်ပပၢ်တၢ်အၢၣ်လီၤအိၣ်ပာ်လၢပပၢ်ကဒုးတ့ဒုးဖျီနၤဒီး ပှၤလၢအလဲၤမၤထူၣ်ဖျဲးထီၣ်က့ၤနသးသမူတဂၤန့ၣ်န့ၣ် အဃိသတးန့ၣ်ဒီး ခဲကနံၣ်ဒုး ပှၤလၢအလဲၤမၤထူၣ်ဖျဲးထီၣ်က့ၤနၤတဂၤန့ၣ် ဟဲတုၤကဒီးလံ. အဃိသတးန့ၣ်န့ၣ် မ့ၢ်ဖိမုၣ်အဲၣ်ဒုးတ့ဒုးဖျီသးဆံးယံာ်လဲၣ်နီၤ. ပပၢ်ဒုးဒီး မ့ၢ်သ့န့ၣ် တအဲၣ်ဒိးမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်နီၤ. ဖဲတၢ်ဆၢကတီၢ်စှၤသီအတီၢ်ပူၤန့ၣ် ပပၢ်အဲၣ်ဒိးတ့ဒုးဖျီက့ၤနၤလီၤ. ဒီးကစီၤပၤဖိမုၣ်နာ်က့ၤသ့ၣ်န့ၣ် တဲန့ၢ်အပၢ်န့ၣ်, ပၢ်ဧၢ, အဝဲယၤဒုး ယတတဲအါတဲစှၤတၢ်ဘၣ်, ယတသ့ၣ်ညါဘၣ်, ကွၢ်လၢပၢ်ကဒုးတ့ဒုးဖျီယၤတနံၤနံၤလီၤ. ယၤန့ၣ် ယဟ့ၣ်တၢ်ဆၢကတီၢ်သ့ခဲလၢာ်လီၤ, ယတဂ့ၢ်လိာ်ပၢ်ဘၣ်. ဒီးပမ့ၢ်ကွၢ်က့ၤဖဲန့ၣ်န့ၣ် ကစီၤပၤအမါဒီးကွၢ်လၢကစီၤပၤကတဲ, ကွၢ်လၢအဖိမုၣ်ကတဲ, ဒီးမ့ၢ်ကွၢ်က့ၤလၢအဖိမုၣ်အီၤဒီးကွၢ်လၢအပၢ်ကတဲလီၤ. ဒီးအဃိသတးန့ၣ်န့ၣ် အဝဲဒၣ်အဖိမုၣ်အီၤန့ၣ်ဒီးတဲန့ၢ်အပၢ်န့ၣ်, နကဒုးတ့ဒုးဖျီယၤန့ၣ်မ့ၢ်လံပၢ်, တၢ်မ့ၢ်ဟီဒုးဘၣ်စးဒံးလၢ ပိာ်ခွါလၢနကဒုးတ့ဒုးဖျီဒီးယၤတဂၤန့ၣ်န့ၣ် မ့ၢ်အကတူၢ်လိာ်ယတၢ်တ့တၢ်ဖျီဆံးလဲၣ်မး, လၢတၢ်တဘျီညါနစးပၠးဝဲအီၤမး. ဒီးဖဲန့ၣ်ဘျီဒုန့ၣ်ဒီး ဖိၣ်ဃဲဖိအီၤဒုးကစီၤပၤစးဝဲအီၤန့ၣ်, ဖိၣ်ဃဲဖိအဝဲဒီးနကဒုးတ့ဒုးဖျီဘၣ်နသးဆံးလဲၣ် ဖိၣ်ဃဲဖိ. ဝဲဒၣ်ဒုး ပတဟံးတၢ်ဆၢတဲာ်ထဲလၢပအိၣ်တပၤဘၣ်, ပကွၢ်စ့ၢ်ကီးလၢနအိၣ်တပၤလီၤ. ဒီးဖဲန့ၣ်ဘျီဒုန့ၣ်ဒီး ဖိၣ်ဃဲဖိန့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, အါ ကစီၤပၤ အဝဲ မ့မ့ၢ်ယၤဒုး တဘၣ်သးမၤယံာ်တၢ်ဆၢကတီၢ်အါလၢၤဘၣ် ဒ်သိးကစီၤပၤတဲန့ၣ်လီၤ. ယၤဒုးယအိၣ်လၢကစီၤပၤအိၣ်တကပၤလီၤ. အါလၢပှၢ် ကစီၤပၤတဲယၤန့ၣ်ဘျီဒုး ဖိၣ်ဃဲဖိနာ်က့ၤသ့ၣ် တၢ်ဘၣ်န့ၢ်အနၢ်ထူၣ်နၤ တၢ်ကစီၤပၤတဲလၢတဘၣ်သးမၤယံာ်မၤနီၢ်တၢ်ဆၢကတီၢ်ဘၣ်ဒီး, ဒီးဖဲန့ၣ်ဘျီဒီး ကစီၤပၤဒုးတဲ မ့မ့ၢ်ကန့ၣ်ခီဒုး ဖိၣ်ဃဲဖိ, မ့မ့ၢ်ကန့ၣ်ခီဒုးန့ၣ် နသးမ့ၢ်လီၤပလိာ်ဒ်သိးယၤလၢတဘၣ်သးမၤယံာ်မၤနီၢ်တၢ်ဆၢကတီၢ်အါလၢၤဘၣ်န့ၣ် မ့ၢ်ကဲန့ၣ် နၤဒီးယၤန့ၣ်သးလီၤပလိာ်လံ. နၤဒီးနသးလီၤပလိာ်, ယဖိမုၣ်အီၤဒီးကွၢ်လၢယၤ, ယဖိမုၣ်မိၢ်အီၤဒီးကွၢ်လၢယၤယဲ ကွၢ်လၢအဖိမုၣ်ယဲ အဃိသတးန့ၣ်န့ၣ် ခဲကနံၣ်အခီဒုးန့ၣ်ဒီး တၢ်ဆၢတဲာ်ခဲလၢာ်ဒုး ယကဘၣ်ဆၢတဲာ်က့ၤလီၤလၢနီၤ. ဖဲန့ၣ်ဘျီဒီး မ့မ့ၢ်လၢ ကစီၤပၤဖိမုၣ်အီၤဒုးတဲန့ၢ်အပၢ်န့ၣ်, ပၢ်, အိၣ်တ့ၢ်ဒံးလၢဖုသီခါဒံးဒီး ဘၣ်စးပၠးကွၢ်လၢဖုသီခါသၢ, မ့ၢ်ဖုသီခါကတဲဘၣ်ဝဲလၢမုၢ်နံၤန့ၣ်အဂ့ၤဖဲလဲၣ်တနံၤဖဲလဲၣ်တနံၤလဲၣ်. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်အီၤဒုးစးဝဲဒၣ်ဖုသီခါ, ဖုသီခါကဲ မ့မ့ၢ်လၢနၤခီမး နကအဲၣ်ဒိးတဲဒ်လဲၣ်နၤ ဘၣ်ဃးလၢတၢ်ဂ့ၢ်တၢ်ကျိၤတခါအံၤန့ၣ်နၤ, မ့ၢ်ပကဘၣ်ဒုးတ့ဒုးဖျီပဖိမုၣ်ဖိခွါခံဂၤဆံးယံာ်ဆံးမီၢ်လဲၣ်, မုၢ်နံၤမုၢ်သီန့ၣ် ကဂ့ၤဖဲလဲၣ်တနံၤလဲၣ်နၤ, နကဒွးဝဲပၠးဝဲနီတထံၣ်နၤ. ဒီးဖဲန့ၣ်ဘျီဒုန့ၣ်ဒီး ဖုသီခါန့ၣ်န့ၣ် တဲန့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, အဝဲဘၣ်ဃးလၢတၢ်တ့တၢ်ဖျီတဘျီညါအံၤခီဒုန့ၣ်န့ၣ်, နမ့ၢ်ဒုးတ့ဒုးဖျီဆိက့ၤနဖိမုၣ်ဒီးဖိၣ်ဃဲဖိဒုးဂ့ၤလီၤလၢတၢ်ဆၢကတီၢ်ဖဲတၢ်တနွံညါအတီၢ်ပူၤ, ဒီးတမ့ၢ်လၢယတဲအၢတဲသီနၤဘၣ်, တမ့ၢ်လၢယတဲလီၤပျံၤလီၤဖုးနၤဘၣ်, တမ့ၢ်လၢယဟးဆိၣ်ဃီၣ်တၢ်ဒုးတမ့ၢ်စ့ၢ်ကီးဘၣ်. ဘၣ်မနုၤဃိလဲၣ်န့ၣ် ခဲကနံၣ်န့ၣ် တယံာ်တမီၢ်ဘၣ်န့ၣ်န့ၣ် တၢ်ကမၤသးဒီးပှၤအိၣ်တခါ, ဒီးနဘၣ်ဒုးတ့ဒုးဖျီဆိက့ၤဝဲဒၣ်နဖိမုၣ်ဒီးဖိၣ်ဃဲဖိ, ဘၣ်မနုၤဃိလဲၣ်န့ၣ်န့ၣ် တၢ်ဂ့ၢ်တၢ်ကျိၤဒ်အံၤ ဖုသီခါဒုးအဲၣ်ဒိးတဲနၤဒ်အံၤလီၤ. နမ့ၢ်ဒုးတ့ဒုးဖျီနဖိမုၣ်ဖဲတၢ်ဆၢကတီၢ်တနွံညါအံၤတီၢ်ပူၤန့ၣ် အဝဲန့ၣ်ဒီး ဘၣ်သ့ၣ်သ့ၣ်န့ၣ် တၢ်မၤသးကဂ့ၤဒံး အစဲးခံကတၢၢ်န့ၣ် ခဲကိာ်တနွံလီၤ. တၢ်ဆၢကတီၢ်ဒုးအဂ့ၤဒုးကအိၣ်ဒံးဖဲခံနွံလီၤ. မ့ၢ်ဒီးတၢ်ဆၢကတီၢ်လၢခံနွံဆူမဲာ်ညါမ့ၢ်ခီဃီၤလၢသၢနွံယၤလွံၢ်နွံဟါန့ၣ် ပတဲလီၤတံၢ်တဘၣ်ဘၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး စီၤပၤန့ၣ် စံးဝဲဒၣ်ဖုသီခါ, ဒီးဖုသီခါ နတဲလၢ ဖျီကရီဆိက့ၤဖိမုၣ်ဖိခွါခံဂၤတနွံခံနွံအတီၢ်ပူၤန့ၣ် ယတူၢ်လိာ်, မ့မ့ၢ်လၢနတဲလၢတယံာ်တမီၢ်လၢၤဘၣ် တၢ်ဆၢကတီၢ်ခါဆူမဲာ်ညါလၢသၢနွံဒီးလွံၢ်နံၤန့ၣ် တၢ်တခါန့ၣ်ခီဒုန့ၣ် နတဲပၠးဝဲယၤနီၢ်မူးမူးနီၢ်နီၢ်တထံၣ်ဧါနၤ ဖုသီခါ, မ့ၢ်နထံၣ်ကၠိပာ်ဒီး နဒွးတၢ်ဆၢဟဲထီၣ်တမံၤမံၤဃီဧါ. ဒီးဖဲန့ၣ်ဘျီန့ၣ် ဖုသီခါန့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, အဝဲဒၣ်ခဲကနံၣ်အံၤန့ၣ် တယံာ်တမီၢ်လၢၤဘၣ်ဆူမဲာ်ညါသၢနွံယၤလွံၢ်နွံယၤန့ၣ် တၢ်ကမၤသးဒီးနထံနကီၢ်တခါ, ဒီးတၢ်ကမၤသးဒီးနထံနကီၢ်န့ၣ် မ့ၢ်တၢ်မနုၤလဲၣ်န့ၣ် ဒီးတကးဖါတံၢ်ဖါပှၢ်မိၢ်ပှၢ်လၢအက့ၤကၠီၤက့ၤနဖိမုၣ်တဒုန့ၣ်န့ၣ် အအိၣ်စ့ၢ်ကီးဒီး ပကတဲအမိၢ်တဒုလီၤ. အသုခံဒုန့ၣ် တယံာ်တမီၢ်ဘၣ်န့ၣ်န့ၣ် ကဟဲလီၤလၢနထံလီၢ်ကီၢ်ပူၤဒီး ကဟဲဒုးအိၣ်ထီၣ်တၢ်ကီတၢ်ခဲလီၤ. ဒီးတၢ်ကီတၢ်ခဲလၢအသုသ့ၣ်ကဟဲဟ့ၣ်ဒုးအိၣ်ထီၣ်ဝဲခီဒုန့ၣ်န့ၣ် ယတသ့ၣ်ညါဘၣ်. မ့ၢ်တၢ်ကီတၢ်ခဲ ကဟဲပစၢ်ယၤလဲၣ်န့ၣ် ယတဲလီၤတံၢ်နၤတသ့ဘၣ်. နာ်က့သ့ၣ်ဟီဒုန့ၣ်န့ၣ် အကဟဲဒုးဘၣ်သ့ၣ်သ့ၣ်ဒုးကမၤကီမၤခဲနထံဖိကီၢ်ဖိသ့ၣ်သ့, မ့တမ့ၢ်မၤခီဒုန့ၣ်န့ၣ် ကဟဲတုၤဘၣ်ဖုးလၢနနူနကၠီၤနတၢ်ပၢတၢ်ပြးလီၤသ့သ့. အဃိသတးန့ၣ်န့ၣ် ဒီးတကးခံဒုန့ၣ်ဒုးမ့ၢ်ဟဲလီၤတၢ်တဘျီညါဒုးကအၢထီၣ်သပှၢ်ကတၢၢ်လီၤ. ဘၣ်မနုၤဃိလဲၣ် ဖဲလၢ ဖိၣ်ဃဲဖိလဲၤဟံးန့ၢ်က့ၤနဖိမုၣ်ဆၢကတီၢ်န့ၣ်န့ၣ် ဖိၣ်ဃဲဖိတဂၤန့ၣ် ဒီၣ်တဲာ်ဘၣ်ဝဲဒၣ်ဒီးတကးခံဒုန့ၣ် အစုတကပၤတဒု တကပၤတဒုခံဒုဒဲးလီၤ. ဒီးလၢတၢ်ဂ့ၢ်ဝဲန့ၣ်န့ၣ် ဒီးတကးခံဒုန့ၣ်န့ၣ် အဝဲသ့ၣ်န့ၣ် အိၣ်စ့ၢ်ကီးဒီးအတၢ်တိာ်တၢ်မုၢ်လၢ်လၢကဟဲနုာ်လီၤဝဲဒၣ်လၢနထံကီၢ်နခူနဝ့ၢ်လီၤ. ဒီးဖဲန့ၣ်ဘျီဒုဒီး ကစီၤပၤန့ၣ် တုၤလၢနၢ်ဟူလီၤဝဲဒၣ်ဖုသီခါတဲအီၤတၢ်ဂ့ၢ်တၢ်ကျိၤညါန့ၣ်ဘျီဒု ပှၢ်ကစီၤပၤန့ၣ် သူၣ်ကိၢ်သးဂီၤလီၤဒဲးနၤဧၢ တဖျါယၤန့ၣ်. ဘၣ်မနုၤဃိလဲၣ် ကစီၤပၤန့ၣ် အဝဲလဲၤခီဖျိတ့ၢ်ဘၣ်ဝဲဒၣ်လၢဘၣ်သဂၢၢ်ဝဲဒၣ်ဒီးဒီးတကးဖးဒိၣ်ခံဒုန့ၣ် လၢပှၢ်ပူၤန့ၣ် အဝဲတယာ်ဝဲဘၣ်လီၤ. မ့ၢ်ဒီးတကးခံဒုန့ၣ် တၢ်အိၣ်သးဒု တုၤလၢဖုသီခါန့ၣ် တဲဘၣ်ကစီၤပၤညါဘျီဒု ကစီၤပၤနာ်က့သ့ၣ် အဝဲမၤသီလီၤကလုၢ် ဖုသီခါ မ့မ့ၢ်ကန့ၣ်ခီဒု နတၢ်တခါဒု ယကဘၣ်ဒုးတ့ဒုးဖျီက့ၤ ယဖိမုၣ်ဖိခွါခံဂၤလၢအချ့လီၤ. ပှၤလၢကတြီဆၢက့ၤဒီးတကးန့ၣ်ဒု အိၣ်ဒၣ်ထဲ ဖိၣ်ဃဲဖိတဂၤအံၤလီၤနၤ. မ့မ့ၢ်ပှၤဂုၤပှၤဂၤလၢကတြီဆၢကဒုးဒၣ်ဒီးတကးဒုန့ၣ်တအိၣ်ဘၣ်. အဃိသတးန့ၣ်န့ၣ် ယကဘၣ်ဒုးတ့ဒုးဖျီဆိကရီက့ၤယဖိမုၣ်ဒီးဖိၣ်ဃဲဖိတဂၤလီၤ. မ့မ့ၢ်ကန့ၣ်ဖုသီခါ ဒီးဖုသီခါဒုတဲန့ၢ်အီၤ နကဘၣ်ဒုးတ့ဒုးဖျီဆိက့ၤလီၤ. နမ့ၢ်တဒုးတ့ဒုးဖျီဆိက့ၤဘၣ်ဒု ဖိၣ်ဃဲဖိမ့ၢ်တအိၣ်တၢ်လီၢ်ဖဲဘၣ်န့ၣ် အဝဲန့ၣ် ဖိၣ်ဃဲဖိမ့ၢ်က့ၤအိၣ်ဘၣ်ဖုးလၢကစၢၢ်ခိၣ်ကလိကျါ နမၢလီၤဖိၣ်ဃဲဖိကဘျါကယၢ် ဖိၣ်ဃဲဖိဟဲတချုးဘၣ်. အဃိသတးန့ၣ်န့ၣ် ဖိၣ်ဃဲဖိမ့ၢ်အိၣ်ဒီးနၤဖဲအံၤန့ၣ် ဖိၣ်ဃဲဖိဒု အိၣ်ဒီးနၤတြီဆၢက့ၤတၢ်အၢတၢ်သီလၢနဂီၢ်န့ၣ်လီၤ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ် တုၤလၢနၢ်ဟူလီၤဝဲဒၣ်ဖုသီခါတဲအီၤတၢ်ဂ့ၢ်တၢ်ကျိၤဘၣ်ဃးလၢတယံာ်တမီၢ်ဒီးတကးဖးဒိၣ်ခံဒုကဟဲလီၤလီၤဒုဖဲန့ၣ်န့ၣ် ကစီၤပၤန့ၣ်န့ၣ် အဝဲတဲန့ၢ်ဖုသီခါန့ၣ် ကဲဖုသီခါ မ့မ့ၢ်ကန့ၣ်ခီဒုန့ၣ်န့ၣ် ခဲကီးတနွံန့ၣ် ပကဒုးတ့ဒုးဖျီက့ၤ ပဖိမုၣ်ဖိခွါခံဂၤလီၤ. ခဲကီးတနွံန့ၣ် ပကဒုးတ့ဒုးဖျီက့ၤပဖိမုၣ်ဖိခွါခံဂၤအံၤ, ခဲကီးတနွံန့ၣ် တၢ်ဆၢကတီၢ်န့ၣ် ကမ့ၢ်ဝဲဒၣ်ဖဲမုၢ် 5 နံၤတနံၤန့ၣ်လီၤ. ဘၣ်မနုၤဃိလဲၣ် တအဲၣ်ဒိးမၤယံာ်တၢ်ဆၢကတီၢ်လၢၤဘၣ်. သနာ်က့ခီဒုန့ၣ် လၢတၢ်ဆၢကတီၢ်ခဲန့ၣ်န့ၣ် ယကဘိးဘၣ်သ့ၣ်ညါလီၤလၢထံလီၢ်ကီၢ်ပူၤ, ယကရၤလီၤလၢထံလီၢ်ကီၢ်ပူၤဒီတဘ့ၣ်လၢခူပူၤဝ့ၢ်ပူၤလၢယကဒုးတ့ဒုးဖျီဝဲဒၣ်ယဖိမုၣ်တၢ်ဆၢကတီၢ်ဖဲန့ၣ်လီၤ. ဒီးဖဲန့ၣ်ဘျီဒုန့ၣ်ဒီး ဖုသီခါဒုတဲဒီးမ့ၢ်ဒုးတ့ဒုးဖျီဒီးဒုးတ့ဒုးဖျီဖဲန့ၣ်ဧါ. ဒီးဖဲန့ၣ်ခီဒုဒီး အဝဲဒၣ်ဖိၣ်ဃဲဖိဒုစံးဝဲဒၣ်ကစီၤပၤန့ၣ် ကစၢ်စီၤပၤဧၢ, အဝဲလၢတၢ်တ့တၢ်ဖျီတဘျီညါအံၤန့ၣ် ယၤဒုယတၢ်တအိၣ်တၢ်တယၢၤဘၣ်. ဒီးယတမ့ၢ်ပှၤစ့ၢ်ကီးလၢ အိၣ်ဒီးတၢ်စုလီၢ်ခီၣ်ခိၣ်ဘၣ်, ဒီးလၢတၢ်တ့တၢ်ဖျီတဘျီညါအံၤန့ၣ် ယဟ့ၣ်တၢ်မၤစၢၤတန့ၢ်နီတမံၤဘၣ်နီၤ. ဒီးတုၤလၢဖိၣ်ဃဲဖိန့ၣ် အဝဲတဲဘၣ်န့ၢ်ဝဲဒၣ်ကစီၤပၤယါန့ၣ်ဘျီဒီး ကစီၤပၤန့ၣ်တဲန့ၢ်အီၤ, ဖိၣ်ဃဲဖိ နတဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ. လၢတၢ်တ့တၢ်ဖျီတဘျီညါအံၤန့ၣ် တဘၣ်လိၣ်မၤတၢ်နီတမံၤဘၣ်. တၢ်ခဲလၢာ်တၢ်တ့တၢ်ဖျီအဂီၢ်န့ၣ် ယကရဲၣ်ကျဲၤခဲလၢာ်လီၤ. ယဖိမုၣ်အိၣ်တဂၤလီၤ. ယဖိမုၣ်လၢယကဒုးတ့ဒုးဖျီတဘျီညါအံၤန့ၣ် တၢ်တ့တၢ်ဖျီအမူးတဘျီညါန့ၣ် ယကမၤလီၤဘီလီၤမုၢ်, ဒီးယကမၢထံဖိကီၢ်ဖိဟဲဒီဒူၣ်ဒီဂီၢ်, ဒီးယကဟ့ၣ်ဒုးအီၣ် ယကလုၢ်အီၣ်လုၢ်အီထံဖိကီၢ်ဖိလၢတၢ်အီၣ်တၢ်အီလၢလၢပှဲၤပှဲၤလီၤ. နတဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ. ဒီးနၤန့ၣ်အိၣ်ဒၣ်လၢ ဘၣ်ဒုးတ့ဒုးဖျီသးဒီးယဖိမုၣ်လီၤ. စးထီၣ်တနံၤဒီးဆူညါန့ၣ်န့ၣ် နတဘၣ်လိၣ်က့ၤလၢနတၢ်လီၢ်လၢၤဘၣ်. နၤဒီးဖုသီခါန့ၣ် တဘၣ်လိၣ်က့ၤလၢဖၠၣ်လၢၤဘၣ်. အိၣ်ဖဲအံၤ အီၣ်ဖဲအံၤ အိၣ်တုၤလၢတၢ်ဆၢကတီၢ်ဘၣ်ဒုးတ့ဒုးဖျီသးတုၤလၢအဝံၤ, ဒီးလၢတၢ်ဖျီမ့ၢ်ဝံၤလီၢ်ခံမးဒီး မၢဖုသီခါက့ၤက့ၤန့ၣ်လံနီၤ. ဒီးတုၤလၢကစီၤပၤန့ၣ်တဲလီၤတၢ်ကလုၢ်ယၤန့ၣ်ဘျီဒီး ဖိၣ်ဃဲဖိဒီးဖုသီခါခံဂၤဒုးတက့ၤဘၣ်လၢၤဘၣ်နီၤ တဖၠၣ်ညါန့ၣ်ဒီး ဖိၣ်ဃဲဖိဒီးဖုသီခါန့ၣ် ဘၣ်အိၣ်တီၢ်ဖဲကစၢ်စီၤပၤအိၣ်တၢ်လီၢ်နူကၠီၤန့ၣ်လီၤ. ဒီးဖဲန့ၣ်ဘျီဒီး တုၤလၢကစီၤပၤန့ၣ်တဲဘၣ်န့ၢ်ဝဲဒၣ်ဖုသီခါဒီးဖိၣ်ဃဲဖိလၢတဘၣ်လိၣ်က့ၤလိၣ်လဲၤနီတီၤလၢၤဘၣ်လီၤဒီး ဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်န့ၣ် စးထီၣ်ရဲၣ်ကျဲၤလီၤဝဲဒၣ်တၢ်နီၤ. စးထီၣ်ရဲၣ်ကျဲၤလီၤဝဲဒၣ်န့ၣ်နီၤ တဖၠၣ်အံၤန့ၣ် ကစီၤပၤန့ၣ် မၢဝဲဒၣ်အခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ်န့ၣ် ကတဲာ်ကတီၤဝဲဒၣ်တၢ်တ့တၢ်ဖျီလီၢ်နီၤ, ကတဲာ်ကတီၤပာ်တၢ်အီၣ်တၢ်အီ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ် ရၤလီၤဝဲဒၣ်တၢ်ကစီၣ်လၢအခူပူၤဝ့ၢ်ပူၤအထံကီၢ်ဒီတဘ့ၣ်န့ၣ်နီၤ, ကစီၤပၤကဒုးတ့ဒုးဖျီဖိမုၣ်လီၤနီၤ. ပှၤတုၤလၢထံဖိကီၢ်ဖိကမျၢၢ်သ့ၣ်တဖၣ်နၢ်ဟူဝဲဒၣ်လၢကစီၤပၤကဒုးတ့ဒုးဖျီဖိမုၣ်ဘျီန့ၣ်ဧါနီၤ, ထံဖိကီၢ်ဖိသ့ၣ်တဖၣ်န့ၣ် စးလီၤသးတၢ်အံၤမ့ၢ်ကစီၤပၤကဒုးတ့ဒုးဖျီဖိမုၣ်ဒီးမတဂၤလဲၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲကစီၤပၤန့ၣ် ရၤလီၤဝဲဒၣ်တၢ်ကစီၣ်လၢကဒုးတ့ဒုးဖျီဝဲဒၣ်အဖိမုၣ်ဒီးဖိၣ်ဃဲဖိလီၤဒီး ဖဲန့ၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် လၢအကျါန့ၣ်န့ၣ် ကွၢ်ဝဲဒၣ်ဒီးနၢ်ဟူဝဲဒၣ်တၢ်ကစီၣ်အံၤ နၤ ကစၢ်စီၤပၤတဂၤဒီး ကဒုးတ့ဒုးဖျီဖိမုၣ်ဒီး ဒုးတ့ဒုးဖျီဒီးပှၤကညီလၢဖိၣ်ဃဲဖိ, ပှၤလၢအဂုၤအဂၤအိၣ်ဒီးတဒုးတ့ဒုးဖျီလဲၤဒုးတ့ဒုးဖျီဒီးဖိၣ်ဃဲဖိ တၢ်မ့ၢ်အတၢ်ဂ့ၢ်တၢ်ကျိၤကဲထီၣ်သးဒ်လဲၣ်နၤ. ဒီးဖဲန့ၣ်ဘျီဒီးထံဖိကီၢ်ဖိလၢကျါတနီၤနီၤဒုဒီး ဘၣ်သးသ့ၣ်ညါအံၤနီၤ, ဘၣ်မနုၤဃိလၢအကစၢ်စီၤပၤန့ၣ် ဘၣ်ဒုးတ့ဒုးဖျီဝဲဒၣ်အဖိမုၣ်ဒီးပှၤကညီလၢပှၤမုၢ်ဆ့ၣ်မုၢ်ဂီၤလဲၣ်. သနာ်က့ခီဒုန့ၣ်နီၤ ထံဖိကီၢ်ဖိသ့ၣ်တဖၣ်န့ၣ်ခီဒုန့ၣ် ဘၣ်သးထံၣ်ဝဲဒၣ်လၢ အကစၢ်စီၤပၤဖိမုၣ်ဒုးတ့ဒုးဖျီသးဒီးမတၤတဂၤလဲၣ်န့ၣ်နီၤ, ဖဲန့ၣ်ထံဖိကီၢ်ဖိသ့ၣ်တဖၣ်န့ၣ် သူၣ်ပိၢ်သးဝးဝဲဒၣ်လၢဘၣ်သးထံၣ်ဘၣ်သးကစီၤပၤမါနၤဧၢနီၤ. ဒီးပကတဲဖဲန့ၣ်န့ၣ်နီၤ တုၤလၢကစီၤပၤန့ၣ်ဒုး နၢ်ဟူလီၤဝဲဒၣ်အထံဖိကီၢ်ဖိတၢ်ကစီၣ်ဘၣ်ဃးလၢကဒုးတ့ဒုးဖျီဝဲဒၣ်အဖိမုၣ်မုၢ်နံၤမုၢ်သီတၢ်ဆၢကတီၢ်ဖဲန့ၣ် ဖဲန့ၣ်ဘျီဒုန့ၣ်န့ၣ် ဖဲန့ၣ်န့ၣ် ပကတဲထံဖိကီၢ်ဖိသ့ၣ်တဖၣ်န့ၣ် ဒုးအိၣ်ကတဲာ်ကတီၤသးလၢကလဲၤဝဲဒၣ်ကစီၤပၤဖိမုၣ်အတၢ်တ့တၢ်ဖျီအမူလီၤနၤဧၢ. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲမ့မ့ၢ်လၢ ဖိၣ်ဃဲဖိဒီးဖုသီခါဒုးအိၣ်ဝဲဖဲကစီၤပၤအနူၢ်န့ၣ်နီၤ. အိၣ်ဖဲန့ၣ် မံဖဲန့ၣ် အီၣ်ဖဲန့ၣ် သုခံဂၤန့ၣ် ကစီၤပၤပာ်န့ၢ်သုသ့ၣ်လီၢ်လီၤဆီလၢဂ့ၤဂ့ၤဝါဝါလီၤနီၤ. အိၣ်ဝဲဖဲန့ၣ်တနံၤနံၤတသီသီဒီး မုၢ်ဆ့ၣ်ထီၣ်ဒီးဟိးဆၢထၢၣ်အီၣ်မ့ၤ, မုၢ်ဟါဒီးအိၣ် မုၢ်ဆါခီဒီးမၤတၢ်တဘၣ်နီတမံၤ. ဖိၣ်ဃဲဖိန့ၣ် အိၣ်ဝဲဒၣ်တနံၤတနံၤတနံၤဘျီဒီး အဝဲစံးဝဲဒၣ်ဖုသီခါ, ပှၢ်ဖုသီခါ, ဟဲအိၣ်လၢကစီၤပၤအနူၢ်လီၢ်ကျဲတအိၣ်လံဘၣ် ကတယာ်တဘၣ်အံၤလဲၣ် ဖုသီခါ, ဘၣ်ယၤအိၣ်လၢဖၠၣ်ဂၤဒီး ဟးကသုၣ်ဟးကသီၣ်ကသၣ်ကလံၤဆွံ ဂဲၤလိာ်ကွဲထိစံၣ်ကဒံကဒါဒီးစံာ်လိာ်သးချၢဒီး ဟဲအိၣ်ဘၣ်ဖုးလၢ ကစီၤပၤနူၢ်ကၠီၤလီၢ်ကျဲခါဒ်ပှၤအိၣ်တယာ်တဘၣ်လၢၤလဲၣ် ဝဲတဲန့ၢ်ဖုသီခါ. ဒီးဖုသီခါဒုးတဲန့ၢ်အီၤ, နအိၣ်နတယာ်တဘၣ်ဘၣ်န့ၣ် ဖဲဘၣ်လဲၣ်လၢယၤမးယကဲပယၤ ဖုသီခါဒီးယသးပှၢ်ပယၤ ယဟးအိၣ်ယတယာ်မးတဘၣ်ဘၣ် လီၢ်မံလီၢ်ဂဲၤတဘၣ်. ဒီးဖဲန့ၣ်ဘျီဒီးပကတဲ ဖုသီခါဒီးအဝဲဒၣ်ဖိၣ်ဃဲဖိန့ၣ် အိၣ်ဝဲဒၣ်ဖဲသီခါဖၠၣ်န့ၣ် တနံၤနံၤတသီသီမံပၢၢ်ထီၣ်ဒီးအီၣ်, အိၣ်ဒီးဟးလိာ်ကွဲဖဲတၢ်ကိၢ်တၢ်ဃၢၤကဒံကဒါ. ဒီးပကတဲတုၤလၢ တၢ်ဆၢကတီၢ်ဘူးလီၢ်လံဧါနီၤ, တၢ်ဆၢကတီၢ်အိၣ်တ့ၢ်က့ၤထဲတသီလၢကစီၤပၤကဒုးတ့ဒုးဖျီဖိမုၣ်ဖဲန့ၣ်ဘျီဒုန့ၣ်န့ၣ်, ပှၢ်တဖၠၣ်ညါန့ၣ်ဒုး ကစီၤပၤန့ၣ် အဝဲဒၣ်ကိးထံၣ်ကဒီးဝဲဒၣ်ဖိၣ်ဃဲဖိဒီးဖုသီခါလံနီၤ, ဖဲအနူၢ်ကၠီၤန့ၣ် ကတဲသကိးဘၣ်ဃးလၢတၢ်တ့တၢ်ဖျီအဂ့ၢ်လီၤတံၢ်လီၤဆဲးခဲမုၢ်ဆ့ၣ်တနံၤလီၤနၤ. ဒီးမ့မ့ၢ်လၢတၢ်တ့တၢ်ဖျီလီၢ်ဒုးဖဲန့ၣ်န့ၣ်နီၤ, ကစီၤပၤဖိမုၣ်တၢ်တ့တၢ်ဖျီလီၢ်ဒုး ပှၤဟဲတ့ဃံတ့လၤလီၢ်န့ၣ်ဂ့ၤမးနီၤ, အိၣ်ဒီးဖီဒီးတၢ်ကပြုၢ်ကပြီၤဒီးတၢ်ဃံတၢ်လၤဂ့ၤဒိၣ်မးလီၤ ကစီၤပၤဖိမုၣ်တၢ်တ့တၢ်ဖျီလီၢ်န့ၣ်. ဒီးဖဲန့ၣ်န့ၣ်နီၤ ပကတဲလၢတၢ်တ့တၢ်ဖျီလီၢ်န့ၣ် တၢ်တ့တၢ်ဖျီလီၢ်ဖးလဲၢ်, ဒီးတၢ်အီၣ်တၢ်အီန့ၣ် ကစီၤပၤအခ့အပှၤပျဲၢ်သ့ၣ်တဖၣ်န့ၣ် ကတဲာ်ကတီၤဝဲဒၣ်တၢ်အီၣ်တၢ်အီန့ၣ် အိၣ်မးမျိုးမျိုးကလုာ်လုာ်လၢလၢပှဲၤပှဲၤလီၤ, ဒီးတၢ်သူတၢ်သၣ်တၢ်ထံတၢ်နိဒီးမ့ၤဒီးထံဒီးကိၣ် ပကတဲတၢ်အီၣ်တၢ်အီလၢလၢပှဲၤပှဲၤသၢနီၤ, တၢ်ကစီၤပၤဖိမုၣ်ဖျီသးဒီတကတီၢ်ညါဒီး ကစီၤပၤရဲၣ်ကျဲၤဝဲလၢလၢပှဲၤပှဲၤလီၤ. ဒီး မ့မ့ၢ်တုၤလၢတၢ်ဆၢကတီၢ်မုၢ်နံၤဘူးလီၢ်ကဖျီသးတနံၤ ဖဲမုၢ်လွံၢ်နံၤတနံၤန့ၣ်နီၤ, ဖဲန့ၣ်ဘျီန့ၣ်ဒီး ကစီၤပၤန့ၣ် တဲသကိးတၢ်ဒီး အဝဲ ဖုသီခါဒီးဖိၣ်ဃဲဖိဒီးအဖိမုၣ်ဒီးအမါနီၢ်ပၤမုၣ်, ဖဲန့ၣ်ဘျီန့ၣ် ပကတဲအသုယဲၢ်ဂၤန့ၣ်တဲသကိးတၢ်နီၤ, ကဲ ခဲမုၢ်ဆ့ၣ်တနံၤဒုး ပကဘၣ်ဒုးတ့ဒုးဖျီက့ၤ ပဖိမုၣ်ဖိခွါခံဂၤလီၤ. ဒီးလၢတၢ်ဒုးတ့ဒုးဖျီတဘျီညါအံၤန့ၣ်နီၤ, ပဆၢမုၢ်လၢ်လၢတၢ်တ့တၢ်ဖျီကလဲၤသးလၢဂ့ၤဂ့ၤဘၣ်ဘၣ်အဃိသတးန့ၣ်ဒီး တချုးလၢတၢ်တ့တၢ်ဖျီခဲမုၢ်ဆ့ၣ်ဒံးဘၣ်န့ၣ်န့ၣ် ခဲကနံၣ် ပဝဲယဲၢ်ဂၤဖံဖိဃီဖိအံၤ ပဃ့ကညးလၢဖုသီခါ ကဆှၢပှၤလၢတၢ်ထုကဖၣ်ဒီးကဃ့တၢ်ဆိၣ်ဂ့ၤဆိၣ်ဝါလၢခဲမုၢ်ဆ့ၣ်တၢ်တ့တၢ်ဖျီအဂီၢ်နီၤ. ဒီးဖဲန့ၣ်ဘျီဒုန့ၣ် ပကတဲဖုသီခါန့ၣ်ဒီးဃ့ဘါထုကဖၣ်ဃ့တၢ်ဆိၣ်ဂ့ၤဆိၣ်ဝါလၢ ကစီၤပၤကဒုးတ့ဒုးဖျီဝဲဒၣ်အဖိမုၣ်ဒီးဖိၣ်ဃဲဖိလၢမုၢ်ယဲၢ်နံၤအဂီၢ်န့ၣ်လီၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, ပကတဲတုၤလၢဖုသီခါန့ၣ် ဃ့ထုကဖၣ်သးကမီၤတၢ်ဝံၤလၢာ်လီၤဒီး ကစီၤပၤန့ၣ် တဲန့ၢ်ဝဲဒၣ်ဖိၣ်ဃဲဖိန့ၣ်, ဖိၣ်ဃဲဖိ, အဝဲတဟါညါအံၤဒုး နကဘၣ်အိၣ်ဒီး ယခ့ယပှၤယပျဲၢ်ဘီၣ်လၢကတ့ဃံတ့လၤနီၤ, တ့ဃံတ့လၤထီၣ်နၤလီၤ. ဘၣ်မနုၤဃိလဲၣ်န့ၣ်န့ၣ် အဝဲဒၣ် ခဲမဟါန့ၣ် နကဘၣ်မံဖဲတၢ်လီၢ်လၢယပာ်နၤလီၤ. ဒီးဖုသီခါနာ်က့သ့ၣ်ကဘၣ်အိၣ်စ့ၢ်ကီးဖဲန့ၣ်လီၤ. ဒီးလၢခဲမုၢ်ဆ့ၣ်ဂီၤခီဂီၤဂီၤန့ၣ် ပှၤကတ့ဃံတ့လၤထီၣ်နၤ, ဒီးနကဘၣ်ဆဲးဃံဆဲးလၤထီၣ်သး နကဘၣ်ကၤထီၣ်တၢ်ကူတၢ်ကၤလၢအဂ့ၤဂ့ၤဝါဝါ ဒ်တလးမိၢ်ပိာ်ခွါတၢ်ကူတၢ်ကၤအသိးန့ၣ်လီၤ. ဒီးလၢယဖိမုၣ်စ့ၢ်ကီးနာ်က့သ့ၣ်န့ၣ် ကဘၣ်အိၣ်ဝဲဒၣ်လၢအလီၢ်အကျဲလၢတလးမိၢ်ပိာ်မုၣ်အလီၢ်ဒီးကဘၣ်တၢ်တ့ဃံတ့လၤထီၣ်န့ၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ အဝဲဒၣ် ဖိၣ်ဃဲဖိန့ၣ် အဝဲတဲန့ၢ်ကစၢ်စီၤပၤ, မ့ၢ်ကစၢ်စီၤပၤ အဝဲဒၣ်ဒီးဒ်နတၢ်ကလုၢ်နဟ့ၣ်လီၤအသိးန့ၣ်ဒုဒီး ယကမံယကအိၣ်ဖဲတၢ်လီၢ်လၢနတဲယၤအသိးလီၤ. ဒီးဖဲန့ၣ်ဘျီန့ၣ် တုၤလၢကစၢ်စီၤပၤန့ၣ် တဲဘၣ်ဝဲဒၣ်ဖိၣ်ဃဲဖိဒီးဖုသီခါဝံၤဘျီဒီး ကစၢ်စီၤပၤန့ၣ် ပာ်ဝဲဒၣ်အဖိမုၣ်တၢ်လီၢ်န့ၣ် လီၤဆီဆီတီတီလၢပှၤကရဲၣ်ကျဲၤန့ၢ်ဝဲဒၣ်အဖိမုၣ်ဒ်သိးလၢတၢ်တ့တၢ်ဖျီလၢတၢ်တ့ဃံတ့လၤအဂီၢ်. ဒီးမ့မ့ၢ်လၢဖိၣ်ဃဲဖိဒုန့ၣ်န့ၣ်နီၤ အဝဲဒၣ်ကစီၤပၤပာ်လီၤဆီဆီတီတီ ဒ်သိးလၢကဘၣ်အိၣ်ဝဲဒၣ်လၢတလးမိၢ်ပိာ်ခွါလီၢ်လၢပှၤထီၣ်ဆှၢအီၤသ့ၣ်တဖၣ်န့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် ဖိၣ်ဃဲဖိန့ၣ် လဲၤမံဝဲဒၣ်လၢကစီၤပၤ ပာ်အီၤလီၢ်တၢ်လီၢ်တၢ်ကျဲနီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲတၢ်တနၤန့ၣ် ဖိၣ်ဃဲဖိမံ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 တုၤလၢမုၢ်ဆ့ၣ်ထီၣ်မုၢ်ဂီၤခီမုၢ်တချုးဝါအီၤဘျီန့ၣ် ဖဲန့ၣ်န့ၣ် ပကတဲပှၤ မုၢ်ယဲၢ်နံၤဂီၤခီဂီၤဂီၢ်မုၢ်ဝါထီၣ်လၢ 2 နၣ်ရံၣ် 3 နၣ်ရံၣ်န့ၣ် ပှၤကိးဟိးဆၢထၢၣ်ဖိၣ်ဃဲဖိလံနၤ. တဖျဲညါန့ၣ် ဖိၣ်ဃဲဖိဒုးဟိးဆၢထၢၣ် မံကၠိမံခ့လီၤ. ဒီးဖိၣ်ဃဲဖိန့ၣ် ဟိးဆၢထၢၣ်ဝဲဒၣ်မံကၠိမံခ့ဘျီဒုန့ၣ် ဖဲန့ၣ်ဘျီဒုန့ၣ်ဒီး ပကတဲ အဝဲဒၣ် ဖိၣ်ဃဲဖိန့ၣ် အဝဲဟိးဆၢထၢၣ်ဘျီဒီး ပှၤတ့ဃံတ့လၤထီၣ်သ့နီၤ ပကတဲ. ဒီးဖိၣ်ဃဲဖိန့ၣ် အဝဲဟိးဆၢထၢၣ်လီၤ ပှၤတ့ဃံတ့လၤထီၣ်ဘျီဒုဒီး ပကတဲတုၤလၢတ့ဃံတ့လၤလီၤန့ၣ် ကၤလီၤဝဲဒၣ်ဆ့ကူဆ့ကၤလၢတလးမိၢ်ပိာ်ခွါဘၣ်ကၤထီၣ်နီၤ. ဒီးဖိၣ်ဃဲဖိန့ၣ် ကွၢ်ဝဲဒၣ်ဆ့ကၤကျါန့ၣ်န့ၣ်နီၤ ပကတဲဂ့ၤမးနီၤ. ဆ့ကၤကျါန့ၣ် ဖိၣ်ဃဲဖိတကၤဘၣ်နီတဘျီဘၣ်. ဒီးတုၤလၢဖိၣ်ဃဲဖိကၤလီၤလီၤန့ၣ်နီၤ ကစၢ်ကွၢ်လီၤသးန့ၣ် ဒီးမ့ၢ်ဒိၣ်တၢ်ဂ့ၤဒိၣ်တၢ်ဝါတၢ်ဒုး. ဒီးဖဲန့ၣ်ဘျီဒီး ဖုသီခါဒုးကွၢ်ဝဲန့ၣ် ဖုသီခါကွၢ်ဝဲဒၣ်ဖိၣ်ဃဲဖိန့ၣ် နံၤမိၢ်လ့ၤမိၢ်လ့ၤ. ဖုသီခါတဲန့ၢ်ဖိၣ်ဃဲဖိန့ၣ် ပှၤဖိၣ်ဃဲဖိ ဆ့ကၤတဘ့ၣ်လဲၤတနၤနၤ နဆ့ကၤတဘ့ၣ်, တထံၣ်နကၤဆ့ကၤယါနီၢ်ခဲနီၢ်ခီဒီး နကၤဆ့ကၤယါလဲၤတနၤနပှၢ်လီၤ. ဒီးဖိၣ်ဃဲဖိဒုးတဲန့ၢ်ဖုသီခါ အပှၤဖုသီခါ ဆ့ကၤခါအံၤ ပှၤထံၣ်ဘၣ်နီၢ်ခဲနီၢ်ခီဘၣ် အိၣ်မးထဲကပီၤကျံၤကျုာ်ဒီး ဒီးဖုသီခါဒုးတဲန့ၢ်အီၤဒီး နကွၢ်ဝဲမး နဆ့ကၤန့ၣ် အိၣ်ဒီးလၢတၢ်မျၢ်ပလဲထဲတၢ်လုၢ်ဒိၣ်ပှ့ၤဒိၣ်လီၤ နဆ့ကၤကျါညၣ်ဂ့ၤမးနီၤ. ဒီးဖိၣ်ဃဲဖိကၤလီၤဝဲဒၣ်ဆ့ကၤန့ၣ် အိၣ်ထဲတၢ်လုၢ်ဒိၣ်ပှ့ၤဒိၣ်လၢတၢ်ပနီၣ်လၢအအိၣ်ဒီးအလုၢ်အပှ့ၤလီၤနၤ. ဒီးပကတဲတုၤလၢဖိၣ်ဃဲဖိန့ၣ် ဆဲးလီၤသးမနုၤမတၤဝံၤလီၤန့ၣ် ပှၤတဖျဲညါဒီး ဖိၣ်ဃဲဖိဒုးအိၣ်ကွၢ်ငါနီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲတုၤလၢမုၢ်ဝါထီၣ် မုၢ်ယဲၢ်နံၤမုၢ်ဝါထီၣ်တၢ်ဆၢကတီၢ် 7 နၣ်ရံၣ်ဘၣ်တီတီလီၤန့ၣ် ဖဲန့ၣ်န့ၣ် ပှၤ မ့မ့ၢ်လၢထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်ဒုး ဟဲညါဂီၢ်မုၢ်ဂီၢ်ပၤလီၤ. လၢကစီၤပၤဒုးတ့ဒုးဖျီဝဲဒၣ်ဖိမုၣ်တဘျီညါန့ၣ် ပကတဲထံဖိကီၢ်ဖိကမျၢၢ် ပှၤကမျၢၢ်သ့ၣ်တဖၣ်န့ၣ် ဟဲဘၣ်ညါအါအါဂီၢ်ဂီၢ်ပှဲၤဝဲဒၣ်ကစီၤပၤ နူအစီၤလၢအဖိမုၣ်တၢ်ဒုးတ့ဒုးဖျီအလီၢ်န့ၣ် အိၣ်ဝဲပှဲၤပှဲၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ဟဲဆ့ၣ်နီၤအိၣ်ခိးဝဲဒၣ်တၢ်လၢမုၢ်တချုးဝါဘၣ်န့ၣ် အိၣ်ခိးကွၢ်တၢ်အံၤမ့ၢ် ကစီၤပၤအဖိမုၣ်ဒီးပှၤလၢကဒုးတ့ဒုးဖျီဝဲတဂၤန့ၣ် မ့ၢ်အပိစၢ်မၤသးဒ်လဲၣ်နီၤ, ပှၤဘၣ်သးထံၣ်ဘၣ်သးကစီၤပၤဖိမုၣ်အတၢ်တ့တၢ်ဖျီလံနီၤ. ဒီးပကတဲထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ဟဲတုၤဝဲဒၣ်ဒီဒူၣ်ဒီဂီၢ်လီၤဒီး အိၣ်ခိးကွၢ်ကွၢ်ကွၢ်လီၤဖဲန့ၣ်န့ၣ်နီၤ, နၣ်ရံၣ်တၢ်ဆၢကတီၢ်ဘၣ်လံဘျီန့ၣ် ပကတဲ ကစီၤပၤန့ၣ် အဝဲလဲၤထီၣ်လံနီၤ လၢတၢ်မဲာ်ညါန့ၣ် ကစီၤပၤန့ၣ်လဲၤထီၣ်ဝဲဒၣ်ဒီးအမါနီၢ်ပၤမုၣ်, ဒီးလဲၤထီၣ်ဝဲဒၣ်ဒီးအမါနီၢ်ပၤမုၣ်ဘျီန့ၣ်နီၤ အဝဲတဲလီၤဝဲဒၣ်, အဝဲကတိၤလီၤတၢ်လီၤန့ၣ်ဒီး အဝဲတဲဝဲဒၣ် ဂီၤလၢအဂ့ၤကိးဂၤဒဲး ထံဖိကီၢ်ဖိကမျၢၢ်သ့ၣ်တဖၣ်နီၤ, ဒီးလၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ် ယကဒုးတ့ဒုးဖျီက့ၤဝဲဒၣ်ယဖိမုၣ်ဒီး ဖိခွါဖိတဂၤန့ၣ်လီၤ. ဒီးပှၤပိာ်ခွါဖိတဂၤန့ၣ်န့ၣ် ဘၣ်မနုၤဃိလၢယဘၣ်ဒုးတ့ဒုးဖျီဒ်န့ၣ်လီၤ. လၢအပူၤကွံာ် ယဟ့ၣ်တၢ်ကလုၢ် ယဟ့ၣ်တၢ်အၢၣ်လီၤ ဒီးယဟ့ၣ်ယတၢ်ကတိၤဒီးထံဖိကီၢ်ဖိ, ပှၤတဂၤလၢ်လၢ်လၢလဲၤမၤထူၣ်ဖျဲးထီၣ်န့ၢ်က့ၤယဖိမုၣ်မ့ၢ်န့ၢ်တဂၤန့ၣ်န့ၣ် ယကဒုးတ့ဒုးဖျီဒီးအီၤလီၤ. ဒီးခီဖျိလၢတၢ်ဂ့ၢ်ဝဲန့ၣ်အဃိသတးန့ၣ်ဒီးနီၤ, ပှၤတဂၤလၢအလဲၤဟံးန့ၢ်က့ၤယဖိမုၣ်န့ၢ်လၢဒီးတကးအစုပူၤ လဲၤမၤထူၣ်ဖျဲးထီၣ်န့ၢ်က့ၤယဖိမုၣ်အသးသမူန့ၣ်န့ၣ် ခဲကနံၣ်န့ၣ် ယကဒုးတ့ဒုးဖျီဒီးယဖိမုၣ်လီၤ. ဒီးလၢတနံၤညါဒုးကမ့ၢ်ဝဲဒၣ်ယဖိမုၣ်တၢ်တ့တၢ်ဖျီလီၤ. ဒီးအဃိသတးန့ၣ်န့ၣ် ခဲကနံၣ်ဒုးဒီးနၣ်ရံၣ်တၢ်ဆၢကတီၢ်ဘၣ်လၢပကဒုးတ့ဒုးဖျီက့ၤဝဲဒၣ် ယဖိမုၣ်ဒီးဖိၣ်ဃဲဖိန့ၣ်လီၤနီၤ. ပှၢ်ဒီးတုၤလၢကစီၤပၤန့ၣ် အဝဲတဲလီၤဝဲဒၣ်ကဒုးတ့ဒုးဖျီက့ၤဝဲဒၣ်အဖိမုၣ်ဒီးဖိၣ်ဃဲဖိဘျီန့ၣ်နီၤ, ထံဖိကီၢ်ဖိသ့ၣ်တဖၣ်န့ၣ်န့ၣ် တဂၤန့ၣ်တဲလီၤသးအၢနၤ, ကစီၤပၤတဂၤအံၤ တၢ်ကဒုးတ့ဒုးဖျီညီမးအဖိမုၣ်ဒီးဖိၣ်ဃဲဖိဒ်ဒ်လဲၣ်. တၢ်လၢကစီၤပၤဒ်ဖိစၢၤသွဲၣ်ဒီး အါတက့ၢ်ဟးအဲၣ်ပှၤဒိၣ်ကျိၣ်ဒိၣ်စ့ ပှၤထူးပှၤတီၤ ပှၤကူၣ်ဘၣ်ကူၣ်သ့လီၤဒီး လၢပကစၢ်စီၤပၤတဂၤ အဝဲလဲၤဖျီဒီးအဖိမုၣ်ဒီးဖိၣ်ဃဲဖိသ့ၣ်သ့သ့ဧါနၤ. ဒီးဖဲန့ၣ်ဘျီဒီး ထံဖိကီၢ်ဖိသ့ၣ်တဖၣ်န့ၣ် တဲဒၣ်နံၤနူၤနံၤနူၤဘၣ်ဃးလၢကစီၤပၤဒုးတ့ဒုးဖျီဝဲဒၣ်အဖိမုၣ်ဒီးဖိၣ်ဃဲဖိအဂ့ၢ်. ဒီးပကတဲဖဲန့ၣ်ဘျီန့ၣ်နီၤ, အဝဲဒၣ်ကစီၤပၤန့ၣ်ဒီး အဝဲဒုးတ့ဒုးဖျီဝဲဒၣ်အဖိမုၣ်လီၤန့ၣ်နီၤ, အဝဲဒၣ်ကိးလီၤဝဲဒၣ်အဖိမုၣ် ပကတဲဒ်သိးလၢကဟဲထီၣ်ဝဲဒၣ်လၢတၢ်မဲာ်ညါ ဒီးကိးလီၤစ့ၢ်ကီးဝဲဒၣ်ဒီး ဖိၣ်ဃဲဖိနီၤ. တဖျဲညါန့ၣ်ဘျီန့ၣ်န့ၣ် ပကတဲ ဖိၣ်ဃဲဖိန့ၣ် ဟဲထီၣ်ဝဲဒၣ်လံ. ဒီးဖိၣ်ဃဲဖိန့ၣ် ဟဲထီၣ်ဝဲဒၣ်လၢတၢ်မဲာ်ညါလီၤဖဲန့ၣ်န့ၣ်နီၤ, ပှၤကွၢ်ထံအီၤဝဲဒၣ်အီၤဒီဒူၣ်နီၤ, ပှၤကွၢ်ဖှိၣ်အီၤ. ဒီးမ့မ့ၢ်လၢတကၠိဖိဘျီဒုန့ၣ်န့ၣ်နီၤ, ကစီၤပၤအဖိမုၣ်နာ်က့ၤသ့ၣ်ဟဲထီၣ်က့ၤလီၤနၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲတုၤလၢကစီၤပၤဖိမုၣ်ဒီးဖိၣ်ဃဲဖိဟဲထီၣ်ဝဲဒၣ်လၢတၢ်မဲာ်ညါ တၢ်ဆၢကတီၢ်ဘၣ်လၢတၢ်ကဒုးတ့ဒုးဖျီဖဲန့ၣ်ဘျီဒုန့ၣ်န့ၣ်နီၤ, ဖိၣ်ဃဲဖိန့ၣ်ဆၢထၢၣ်အိၣ်ဝဲဒၣ်လၢကစီၤပၤဖိမုၣ်ကပၤနီၤ. ဒီးဖိၣ်ဃဲဖိန့ၣ် ဆၢထၢၣ်အိၣ်ဝဲဒၣ်လၢကစီၤပၤဖိမုၣ်ကပၤဒုး မဲာ်သၣ်ဒုးမိၢ်လံၤလံၤလံၤ မိၢ်လံၤလံၤလီၤ. မ့ၢ်ဖိၣ်ဃဲဖိဒုးတၢ်သူၣ်ခုသးခုနီၤ, န့ၢ်ဘၣ်လၢကစီၤပၤဖိမုၣ်ဒီး ဒီးဖိၣ်ဃဲဖိန့ၣ်နီၤ တုၤလၢအဝဲဆၢထၢၣ်ဝဲဒၣ်ကစီၤပၤဖိမုၣ်ကပၤလီၤဒီး ကွၢ်ဝဲဒၣ်ကစီၤပၤဖိမုၣ်မဲာ်သၣ်ဘျါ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 , က စီၤပၤဖိမုၣ်အကွၢ် ဘျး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 ယါန့ၣ် ကွၢ်လိာ်သးခံဂၤန့ၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ပကတဲပှၤလၢအဒုးတ့ဒုးဖျီဝဲဒၣ် ကစီၤပၤအဖိမုၣ် ပှၤလၢဘၣ်မူဘၣ်ဒါ ပှၤကူၣ်ဘၣ်ကူၣ်သ့သရၣ်ဒိၣ်သမါထီၣ်ပှၤ တၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ်န့ၣ်ဒီးဟဲလံနီၤ. အိၣ်လၢပကတဲကစီၤပၤနူၢ်ပူၤသ့ၣ်တဖၣ်န့ၣ်ဟဲလံ. ဟဲထီၣ်ဘျီဒုန့ၣ်န့ၣ် ဖဲန့ၣ်ဒီးပကတဲပှၤဘၣ်မူဘၣ်ဒါလၢကဒုးတ့ဒုးဖျီက့ၤဝဲဒၣ် ကစီၤပၤဖိမုၣ်ဒီးဖိၣ်ဃဲဖိဒီး ဟဲကၠီဝဲဒၣ်ဒီးလံာ်ဒီးလဲၢ်ဒီးလံာ်တၢ်အၢၣ်လီၤ. ဒီးဖဲန့ၣ်ဘျီဒီးဟဲဘူၣ်ထူဘါဒၣ်ဘျီဒုန့ၣ်နီၤ ပမ့ၢ်တဲက့ၤလၢအဖုၣ်န့ၣ်ဒီး ပှၤဘၣ်မူဘၣ်ဒါပှၤ ပကတဲတၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ်န့ၣ် ဟဲဒုးတ့ဒုးဖျီက့ၤဝဲဒၣ်ကစီၤပၤဖိမုၣ်ဒီးဖိၣ်ဃဲဖိ ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဖိၣ်ဃဲဖိနာ်က့ၤသ့ၣ်ဒီး ဘၣ်တၢ်ဒုးတ့ဒုးဖျီက့ၤအီၤဝဲဒၣ်ဒီးကစီၤပၤဖိမုၣ်ဂ့ၤဝဲဒၣ်ဂ့ၤဂ့ၤဝါဝါ, ဒီးတုၤလၢ ကစီၤပၤအဖိမုၣ်ဒီးဖိၣ်ဃဲဖိန့ၣ် ဒုးတ့ဒုးဖျီသးအၢၣ်လီၤသးလၢထံဖိကီၢ်ဖိကမျၢၢ်မဲာ်ညါ ဟ့ၣ်တၢ်အၢၣ်လီၤလၢအဲၣ်လိာ်သးဒီးထိၣ်လဲၤမၤမနုၤမတၤဝံၤလၢာ်ဘျီဒုန့ၣ် ဖဲန့ၣ်န့ၣ် အဝဲဒၣ်ကစီၤပၤန့ၣ်ဒီး ဝဲဟိးဆၢထၢၣ်ဒီးလဲၤတဲဒီးဝဲဒၣ်လၢတၢ်မဲာ်ညါန့ၣ်, ကဲ ခဲကနံၣ်န့ၣ်နီၤ လၢပဖိမုၣ်ဖိခွါခံဂၤတၢ်တ့တၢ်ဖျီဒုးဝံၤဝဲဂ့ၤဂ့ၤဘၣ်ဘၣ်လီၤ. ဒီးလၢအကျါခဲကနံၣ်အံၤန့ၣ်နီၤ ပအိၣ်စ့ၢ်ကီးဝဲဒၣ်ဒီးဖုသီခါဖးဒိၣ်တဂၤ, ဒီးဖုသီခါဖးဒိၣ်တဂၤန့ၣ် ခီဒုန့ၣ်န့ၣ် အဝဲဒၣ်အမ့ၢ်ဝဲဒၣ်ဖိၣ်ဃဲဖိအဖုသီခါလီၤ. ဒီးဖုသီခါတဂၤန့ၣ် မ့ၢ်ဝဲဒၣ် မ့ၢ်တဲတၢ်ကတိၤလၢာ်န့ၣ် ယဖိမုၣ်အဝၤလံသၢနီၤ, ယဖိမုၣ်အဝၤအဖုသီခါ, ဒီးမ့ၢ်စ့ၢ်ကီးဝဲဒၣ်ယမၤအဖုသီခါသၢ ဘၣ်တဲနီၤ. ဒီးယမၤအဖုသီခါန့ၣ် ခဲကနံၣ်အိၣ်လၢပသိးပကျါ, ဒီးမ့ၢ်ဝဲဒၣ်ဖုသီခါတဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့လီၤနီၤ. ဒီးဘၣ်မနုၤဃိလဲၣ်န့ၣ် ခဲကနံၣ်န့ၣ် ယအဲၣ်ဒိးဟ့ၣ်ဝဲဒၣ်တၢ်ခွဲးတၢ်ယာ်လၢဖုသီခါကဟဲတဲလီၤဒၣ်မ့ၢ်ဂ့ၤ, ဒီးဖုသီခါကဟဲဘိးဘၣ်သ့ၣ်ညါတၢ်ဂ့ၢ်တၢ်ကျိၤလၢကြၢးဒုးသ့ၣ်ညါဝဲသ့ၣ်တဖၣ်နီၤ. ဒီးဘၣ်မနုၤဃိလဲၣ်န့ၣ်နီၤ တယံာ်တမီၢ်ဘၣ်န့ၣ် ဖုသီခါတဂၤအံၤန့ၣ် ဒွးဝဲဒၣ်လၢ ပထံပကီၢ်အံၤကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဃိသတးန့ၣ်န့ၣ်နီၤ, အဝဲဒၣ်ပကအိၣ်စ့ၢ်ကီးဒီးတၢ်ပလီၢ်နီၤ. ဒီးလၢတၢ်ကီတၢ်ခဲတခါန့ၣ်ခီဒုန့ၣ်ဒီး ယကမၢလၢဖုသီခါတဲပၠးဘၣ်က့ၤနသု, ဒီးယမ့ၢ်တဲပၠးဘၣ်နသုခီဒုန့ၣ်သ့ သနာ်က့ခီဒုန့ၣ် ကမၢလၢဖုသီခါတဲလၢအကစၢ်ထးခိၣ်ဒၣ်ဝဲ. ဒီးဖဲန့ၣ်ဘျီဒီး ပကတဲကစီၤပၤန့ၣ်နီၤ ဟ့ၣ်လီၤဝဲဒၣ်တၢ်ခွဲးတၢ်ယာ်လၢဖုသီခါအအိၣ်ဒ်သိး ဖုသီခါကဟဲကတိၤလီၤဒၣ်လၢ အဖိမုၣ်တၢ်တ့တၢ်ဖျီတဘျီညါ. ဒီးဖဲန့ၣ်ဘျီဒီး ဖိၣ်ဃဲဖိအဖုသီခါန့ၣ်ဟဲထီၣ်လံနီၤ, ဟဲထီၣ်ဝဲဒၣ်လၢတၢ်မဲာ်ညါလီၤဒီး လၢ stage ဖီခိၣ်န့ၣ်တဲလီၤဒၣ်နီၤ. ဖုသီခါန့ၣ် တဲလီၤဒၣ်လၢထံဖိကီၢ်ဖိကမျၢၢ်မဲာ်ညါလီၤန့ၣ် တဲလီၤဝဲဒၣ်, တၢ်တနံၤညါအံၤန့ၣ် မ့ၢ်ဒၣ်မုၢ်နံၤဂ့ၤလၢယဂီၢ်လီၤဒီး တၢ်ဝဲမ့ၢ်တၢ်ခွဲးတၢ်ယာ်ဆိကတၢၢ်တဘျီလၢယန့ၢ်ဘၣ်တၢ်ခွဲးတၢ်ယာ်လၢ ယကဘၣ်ဟဲတဲလီၤဒၣ်လၢကစီၤပၤအနူၢ်ကၠီပူၤ, မ့ၢ်စ့ၢ်ကီးတၢ်ဆိၣ်ဂ့ၤဆိၣ်ဝါဖးဒိၣ်လၢယဟဲဘၣ် ယလံၤဖိဖိၣ်ဃဲဖိအတၢ်တ့တၢ်ဖျီလၢကစီၤပၤဖိမုၣ် ဒုးတ့ဒုးဖျီသးတဘျီညါအံၤလီၤ. ဒီးလၢတၢ်တ့တၢ်ဖျီတဘျီညါအံၤန့ၣ်နီၤ, အဝဲဒၣ်ယသးအိၣ်စ့ၢ်ကီး လၢယကဒုးသ့ၣ်ညါဘၣ် ကမျၢၢ်ထံဖိကီၢ်ဖိကိးဒံနီၢ်ဂၤဒဲးလၢတၢ်ကမၤအသးဒီးပှၤခါဆူညါ, ဒီးဖုသီခါဒုးဒွးပာ်သ့ၣ်ညါဆိပာ်လံနီၤ. ခါဆူညါ ခံနွံသၢနွံထဲန့ၣ်န့ၣ်, ဒီးတယံာ်တမီၢ်လၢၤဘၣ်န့ၣ်န့ၣ် တၢ်ကမၤအသးဒီးပှၤလၢပထံပကီၢ်ပူၤလီၤ. ဒီးတၢ်ကမၤအသးဒီးပှၤလၢပထံပကီၢ်ပူၤန့ၣ် ဒ်လဲၣ်တကလုာ်န့ၣ် ခီဒုန့ၣ် ဖုသီခါကတဲပၠးဘၣ်နသုဒ်အံၤ, ဒီးတကးဖးဒိၣ်အိၣ်ဝဲဒၣ်ခံဒုလၢပှၢ်ဖးဒိၣ်ပူၤန့ၣ်, ဒီးတကးဖးဒိၣ်အိၣ်ဝဲဒၣ်လၢပှၢ်ဖးဒိၣ်ပူၤခံဒုန့ၣ်န့ၣ် မ့ၢ်ဝဲဒၣ်ဒီးတကးလၢအက့ၤကၠီၤက့ၤဝဲဒၣ် ပကစၢ်စီၤပၤအဖိမုၣ်န့ၣ်လီၤ. ဒီးခီဖျိလၢအသုသ့ၣ်က့ၤစီၤက့ၤဝဲဒၣ်ပကစၢ်စီၤပၤအဖိမုၣ်အဃိသတးန့ၣ်န့ၣ်, ဖိၣ်ဃဲဖိလဲၤဟံးန့ၢ်က့ၤဝဲဒၣ်ကစၢ်စီၤပၤအဖိမုၣ်, ဒီးဖိၣ်ဃဲဖိလဲၤဟံးန့ၢ်က့ၤကစၢ်စီၤပၤအဖိမုၣ်ဆၢကတီၢ်န့ၣ် ဘၣ်သဂၢၢ်ဝဲဒၣ်ဒီးဒီးတကးဖးဒိၣ်အဃိသတးန့ၣ်ဒီး အသုသ့ၣ်န့ၣ် ဘၣ်ဒုးလိာ်သးအသုသ့ၣ်န့ၣ်, ဒီးဖိၣ်ဃဲဖိန့ၣ် ဘၣ်ဒုးလီၤဝဲဒၣ်အသးဒီးဒီးတကးဖးဒိၣ်ဒီး ဖဲလၢအသုသ့ၣ်ဒုးလိာ်သး အ့ၣ်လိာ်သးဝၤလိာ်သးအဆၢကတီၢ်န့ၣ်န့ၣ်, ဖိၣ်ဃဲဖိန့ၣ် ဒီၣ်တဲာ်ဘၣ်ဝဲဒၣ်ဒီးတကးမိၢ်ပှၢ်တဒုအစုတကပၤ, ဒီးဒီးတကးမိၢ်ပှၢ်တဒုန့ၣ်န့ၣ် မ့ၢ်ဝဲဒၣ်ဒီးတကးမိၢ်ပှၢ်တဒုလၢအိၣ်ခိးဝဲဒၣ် ပကစၢ်စီၤပၤအဖိမုၣ်လၢက့ၤကၠီၤဝဲဒၣ်န့ၣ်လီၤ. ဒီးဖဲန့ၣ်ဝံၤလီၢ်ခံတကးဒံးဘၣ်န့ၣ်, ဖိၣ်ဃဲဖိဟဲက့ၤလၢကျဲဖဲလၢဟဲက့ၤကၠီၤဝဲဒၣ်ကစီၤပၤဖိမုၣ်အဆၢကတီၢ်န့ၣ်န့ၣ် ဒီးတကးဖါတံၢ်ဖါပှၢ်တဒုန့ၣ် ဟဲလူၤဒီးဝဲဒၣ်ဖိၣ်ဃဲဖိလီၤ. ဒီးဖဲလၢဖိၣ်ဃဲဖိဟဲက့ၤကျဲလၢ တၢ်ဒ့ၣ်စၢၤအဆၢကတီၢ်န့ၣ်န့ၣ် ဒီးတကးဖးဒိၣ်ဖါတံၢ်ဖါပှၢ်န့ၣ် ဟဲဒုးလိာ်သးဒီး ဖိၣ်ဃဲဖိဒီးဖဲန့ၣ်န့ၣ် ဖိၣ်ဃဲဖိနာ်က့ၤသ့ၣ်ဒီး ဒီၣ်တဲာ်ဘၣ်က့ၤဝဲဒၣ် ဒီးတကးဖါတံၢ်ဖါပှၢ်အစုတကပၤဒီး ဒီးလၢတၢ်ဂ့ၢ်ဝဲန့ၣ်အဃိန့ၣ်န့ၣ် ဖုသီခါအဲၣ်ဒိးတဲဘၣ်ထံဖိကီၢ်ဖိ, ခီဖျိလၢတၢ်ဂ့ၢ်ဝဲန့ၣ်အဃိန့ၣ် ဒီးတကးဖါတံၢ်တဒုဒီး ဒီးတကးမိၢ်ပှၢ်တဒုန့ၣ်န့ၣ် အသုခံဒုန့ၣ်န့ၣ် တၢ်သူၣ်တမံသးတမုာ် တၢ်သူၣ်အၢသးအၢ တၢ်သူၣ်ဒိၣ်သးဖျိးသးအ့န့သးဟဲပှံၢ်ထီၣ်ဝဲဒၣ်ပဝဲနၤယၤပှၤကညီသ့ၣ်တဖၣ်အံၤအဃိသတးန့ၣ်န့ၣ် တယံာ်တမီၢ်ဘၣ်န့ၣ်ဒီး ဒီးတကးဖးဒိၣ်ခံဒုန့ၣ်ဒုး ကဟဲလီၤလၢထံလီၢ်ကီၢ်ပူၤဒီး ကဟဲဒုးအိၣ်ထီၣ်တၢ်ကီတၢ်ခဲသ့ၣ်သ့လီၤ. ခီဖျိလၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် ပဝဲထံဖိကီၢ်ဖိကမျၢၢ်လၢအိၣ်ဖဲအံၤသ့ၣ်တဖၣ် ပကအိၣ်ပလီၢ်သူၣ်ပလီၢ်သး ပကအိၣ်ဒီးတၢ်ဒီနုာ်ဒီနါနီၤ. ဘၣ်မနုၤဃိလၢယဘၣ်တဲယၤန့ၣ်ကလဲၣ်နီၤ, ဖုသီခါအဲၣ်ဒိးလၢပကပူၤဖျဲးဒီးတၢ်ကီတၢ်ခဲ, ဒီးလၢတၢ်တဘျီညါအံၤန့ၣ် ဒီးတကးဖးဒိၣ်ခံဒုန့ၣ် မ့ၢ်ဟဲလီၤဒုးကဟဲလီၤမၤဒုးအိၣ်ထီၣ်တၢ်ကီတၢ်ခဲသပှၢ်ကတၢၢ်လီၤ. လဲၤတဘၣ်ဘၣ်သ့ၣ်သ့ၣ်န့ၣ်နီၤ, ဒီးတကးဖးဒိၣ်ဖါတံၢ်ဖါပှၢ်ခံဒု တုၤဒၣ်လဲာ်လၢကမၤဟးဂီၤပတၢ်အိၣ်မူ အကဟဲမၤဒၢၣ်ပှၤ ကဟဲအီၣ်ပှၤဒုးပတသ့ၣ်ညါဘၣ်နီၤ, မ့ၢ်ကဟဲမၤဟးဂီၤတၢ်သူၣ်ထီၣ်အတၢ်မုၢ်တၢ်ဘိပတဲတဘၣ်ဘၣ်. အဃိသတးန့ၣ်ဒီး ပကဘၣ်အိၣ်လၢပတၢ်ပလီၢ်သူၣ်ပလီၢ်သး, ဒီးတကးဖးဒိၣ်ခံဒုန့ၣ်န့ၣ် အဂံၢ်ဆူၣ်တပှၢ်လီၤ ဖုသီခါကတဲဘၣ်နသု. ဒီးတကးဖးဒိၣ်ဖါတံၢ်ခံဒုန့ၣ်န့ၣ် ပှၤကညီကလီကလးမၤအီၤတနၢၤဘၣ်နီၤ, ပှၤလၢမၤအီၤနၢၤန့ၣ် အိၣ်ဒၣ်ထဲဖိၣ်ဃဲဖိတဂၤလီၤ. ဒီးတကးဖးဒိၣ်ခံဒုန့ၣ် မ့ၢ်ဟဲလီၤလံန့ၣ်န့ၣ် ပှၤလၢကဘၣ်ဒီသဒၢန့ၣ် အိၣ်ဒၣ်ဖိၣ်ဃဲဖိလီၤ. သနာ်က့ခီန့ၣ် ဒီးတကးဖးဒိၣ်ခံဒုန့ၣ် မ့ၢ်ဟဲတုၤဒၣ်လဲာ်လၢမၤသံမၤဝီပှၤကညီလံဒုး ဖိၣ်ဃဲဖိနာ်က့ၤသ့ၣ်ကဘၣ်မၤလီၤမၢ်က့ၤဝဲဒၣ်ဒီးတကးဖးဒိၣ်ခံဒုလီၤ. အဃိသတးန့ၣ်န့ၣ် လၢပထံတဘ့ၣ်ကီၢ်တဘ့ၣ်အပူၤန့ၣ် ပှၤလၢကဘၣ် ဒီသဒၢတြီဆၢက့ၤဝဲဒၣ်ဒီးတကးဖးဒိၣ်ခံဒုဒုး ကမ့ၢ်ဒၣ်ဖိၣ်ဃဲဖိလီၤ. ဒီးလၢတနံၤညါဒုးဒီး ဖုသီခါအဲၣ်ဒိးတဲဘၣ်နသု ဘိးဘၣ်သ့ၣ်ညါဘၣ်သုလၢတၢ်ဂ့ၢ်တၢ်ကျိၤဒုးမ့ၢ်တၢ်တခါလီၤ. တၢ်ဂ့ၢ်တၢ်ကျိၤတခါမ့ၢ်တၢ်ဂ့ၢ်တၢ်ကျိၤလၢအရ့ဒိၣ်လီၤ. ဒီးတုၤလၢပကတဲဖုသီခါန့ၣ် တဲလီၤဒၣ်ဝံၤဖဲန့ၣ်ဘျီဒုန့ၣ်န့ၣ် တဖျၢၣ်ညါန့ၣ်ဘျီဒီး ပကတဲကစီၤပၤန့ၣ် အဝဲလဲၤထီၣ်လၢတၢ်မဲာ်ညါဒီးတဲလီၤဒီးတၢ် ကဲနီၤ ထံဖိကီၢ်ဖိသ့ၣ်ဧၢ ခဲကနံၣ်ဒုး ဒ်သိးနသုနၢ်ဟူဒီးနသုသ့ၣ်ညါဘၣ်လီၤ. ဖုသီခါဒွးဝဲဒၣ် ထံၣ်ကၠိပာ်ဝဲဒၣ်တယံာ်တမီၢ်ဘၣ် ခါဆူညါတနွံခံနွံဧါသၢနွံဧါန့ၣ် ပထံပကီၢ်ကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလီၤ. မ့ၢ်ကဘၣ်ဆိလၢမတဂၤအိၣ်ဖဲလဲၣ်တက့ၢ်ဖဲလဲၣ်တကပၤလဲၣ်ဒုး ပတသ့ၣ်ညါဘၣ်. ဒီးလၢတၢ်ဂ့ၢ်ဝဲန့ၣ်အဃိန့ၣ်န့ၣ် ပဝဲထံဖိကီၢ်ဖိသ့ၣ်တဖၣ် ပကအိၣ်ကတီၤပသး ဒီးယၤစ့ၢ်ကီးနာ်က့ၤသ့ၣ်န့ၣ် ဒီးလၢတၢ်တ့တၢ်ဖျီဝဲအံၤဝံၤလီၢ်ခံတယံာ်တမီၢ်ဘၣ်န့ၣ်ဒီး ယကပျၢ်လီၤ ယကဟ့ၣ်လီၤဝဲဒၣ်တၢ်ခွဲးတၢ်ယာ်လၢယသုးမုၢ်သံၣ်ဘိသ့ၣ်တဖၣ်အံၤ ကအိၣ်ဒီသဒၢဝဲဒၣ်ထံလီၢ်ကီၢ်ပူၤ လၢကတြီဆၢဝဲဒၣ် ဒီးတကးဖးဒိၣ်ခံဒုန့ၣ် ဟဲလီၤအဂီၢ်န့ၣ်လီၤ. ယကပျၢ်လီၤဝဲဒၣ်ယခ့ပှၤယသုးမုၢ်သံၣ်ဘိဒ်သိးခးလူၤကွၢ်တၢ်ခးဆှၣ်ထံဆှၣ်ကီၢ်န့ၣ်လီၤ. သနာ်က့ခီဒုန့ၣ်န့ၣ် ဒီးလၢတၢ်တနံၤညါဒုး တၢ်တ့တၢ်ဖျီအဂီၢ်ခီဒုဒီး တၢ်တ့တၢ်ဖျီဒီး ပကမၤဝံၤက့ၤဖဲအံၤလီၤ. လၢယဖိမုၣ်ဒီးဖိၣ်ဃဲဖိတၢ်တ့တၢ်ဖျီ ဒီးလၢတၢ်တ့တၢ်ဖျီဝံၤအလီၢ်ခံခီဒုန့ၣ်န့ၣ် ပအိၣ်စ့ၢ်ကီးဒီး တၢ်အီၣ်တၢ်အီနီၢ်ခိ တၢ်အီၣ်တၢ်အီတၢ်ရဲၣ်ကျဲၤကတီၤလၢလၢပှဲၤပှဲၤလီၤ. အဃိသတးန့ၣ်န့ၣ် တၢ်တ့တၢ်ဖျီဝံၤလီၢ်ခံဒီး ပကဟံးန့ၢ်သကိးနီၢ်ခိတၢ်အီၣ် ဒီးဖဲန့ၣ်ဘျီဒုန့ၣ်န့ၣ် ပကတဲဒီးကစီၤပၤန့ၣ် ဒုးတ့ဒုးဖျီဝဲဒၣ်အဖိမုၣ်ဒီးဖိၣ်ဃဲဖိဝံၤလီၢ်ခံဘျီဒီး တဖျၢၣ်ညါန့ၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ်ဒုး အီၣ်ဒၣ်အီဒၣ်သ့နီၤ, အီၣ်ဝဲဒၣ်တၢ်အီၣ်တၢ်အီလၢကစီၤပၤ ကတဲာ်ကတီၤဝဲဒၣ်လၢအဖိမုၣ်တၢ်တ့တၢ်ဖျီအဂီၢ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် အီၣ်ဒၣ်အီဒၣ်နီၤ, ပကတဲအီၣ်ဒၣ်အီဒၣ် အီၣ်ဝဲဝံၣ်ဝံၣ်ဆၢဆၢဘဲဘဲလီၤနီၤ, အီၣ်ပှဲၤဒီးတၢ်သူၣ်ခုသးခုတၢ်သူၣ်ဖှံသးညီ. မ့မ့ၢ်လၢဖိၣ်ဃဲဖိနာ်က့ၤသ့ၣ် ပှၤတဖျၢၣ်ညါန့ၣ်ဒုးန့ၣ် ဟးတွဲဝဲဒၣ်ဒီးကစီၤပၤဖိမုၣ်န့ၣ်ဒုး မဲာ်သၣ်ဖးလဲၢ်ဧါဒီးနီၤ, ဟးဖီၣ်လီၤဝဲဒၣ်ဒီးကစီၤပၤဖိမုၣ်အစုန့ၣ် ဟးဆှၣ်ဒၣ် ဟးကွၢ်ဒၣ် ဟးကွၢ်ဝဲဒၣ် ပှၤဘၣ်မူဘၣ်ဒါ ပှၤသူၣ်က့သးပှၢ် ပှၤကူၣ်ဘၣ်ကူၣ်သ့ အပၣ်အခ့ ပှၤအပျဲၢ်အဘီၣ်လၢအီၣ်ဒၣ်သ့ၣ်တဖၣ်န့ၣ် ဟးလူၤဆှၣ်ကွၢ်ဝဲဒၣ်လၢစပွဲခိၣ်တဘ့ၣ်တဘ့ၣ်တဘ့ၣ်နီၤ. ဒီးဖဲန့ၣ်ဒီးဖိၣ်ဃဲဖိဒုးဒီး ပိာ်လီၤဝဲဒၣ်သးခံဒီးကစီၤပၤဖိမုၣ်န့ၣ်နီၤ, ဖီၣ်လီၤဝဲဒၣ်ဒီးကစီၤပၤဖိမုၣ်စုဒီး ဟးဆှၣ်ဒၣ်ဟးကွၢ်ဒၣ်မိၢ်လံမိၢ်လံ. တဖျၢၣ်ညါန့ၣ်ဒုး ဖိၣ်ဃဲဖိဒုးသူၣ်ခုသးခုနီၤ. ဒီးမ့မ့ၢ်လၢကစီၤပၤနာ်က့ၤသ့ၣ်သူၣ်ခုသးခုလီၤနီၤ, ခီဖျိလၢဖျီဘၣ်က့ၤဝဲဒၣ်အဖိမုၣ်ဂ့ၤဂ့ၤဝါဝါန့ၢ်ဘၣ်က့ၤဝဲဒၣ်အဖိမုၣ်န့ၣ် ခီဖျိလၢဖိၣ်ဃဲဖိအဃိလီၤ. ဒီးဖုသီခါနာ်က့ၤသ့ၣ်သးခုဃုာ်ဒီးဝဲဒၣ်ဖိၣ်ဃဲဖိလီၤနီၤ. တဘျီညါန့ၣ်ဒုး ဖုသီခါနာ်က့ၤသ့ၣ်သးခုသပှၢ်ကတၢၢ်လီၤ. ခီဖျိလၢထံၣ်ဘၣ်ဝဲဒၣ် အဝဲဒၣ်ဖိၣ်ဃဲဖိန့ၣ် ဖျီဘၣ်က့ၤသးဒီးကစီၤပၤဖိမုၣ်အဃိသတးန့ၣ်န့ၣ် ဒီးဖဲန့ၣ်ဘျီဒုန့ၣ်န့ၣ်နီၤ ပကတဲ အဝဲဒၣ်တုၤလၢ အဝဲတၢ်ဖျီဝံၤလီၢ်ခံ ပှၤအီၣ်ဒၣ်အီဒၣ်ဝံၤ မနုၤမတၤဝံၤလၢဘျီဒု ဖဲန့ၣ်ဒီး ပကတဲထံဖိကီၢ်ဖိသ့ၣ်တဖၣ်န့ၣ် တုၤလၢအီၣ်ဒၣ်အီဒၣ်ဝံၤလီၤဒီး က့ၤက့ၤဝဲဒၣ်လၢတဂၤလၢဟံၣ်တဂၤလၢတၢ်လီၢ်တၢ်ကျဲနီၤ. ဒီးက့ၤက့ၤဝဲဒၣ်လၢတဂၤလၢဟံၣ်တၢ်လီၢ်တၢ်ကျဲဝံၤဘျီဒုန့ၣ်န့ၣ်နီၤ ပကတဲတုၤလၢတၢ်တ့တၢ်ဖျီဝံၤ ပှၤအီၣ်ဒၣ်အီဒၣ်မနုၤမတၤဝံၤလၢဘျီဒုဒီး ဖဲန့ၣ်န့ၣ် ဖိၣ်ဃဲဖိန့ၣ် ဟဲက့ၤဆ့ၣ်နီၤအိၣ်က့ၤဝဲဒၣ်လၢ ပကတဲနူၢ်ပူၤကၠီၤပူၤလၢကစီၤပၤနူၢ်ပူၤကၠီၤပူၤန့ၣ် ဆ့ၣ်နီၤအိၣ်ဝဲဒၣ်ဒီး ကစီၤပၤဖိမုၣ်လၢခးဆ့ၣ်နီၤခိၣ်န့ၣ် ဆ့ၣ်နီၤတဲသကိးတၢ်ခံဂၤနီၤ. ဆ့ၣ်နီၤတဲသကိးတၢ်ခံဂၤဆၢကတီၢ်န့ၣ်န့ၣ် ဖဲန့ၣ်န့ၣ် ဖုသီခါဒီးကစီၤပၤဒီးနီၢ်ပၤမုၣ်န့ၣ် ဟဲက့ၤဂီၤလံနီၤ. ဟဲက့ၤဂီၤဘျီဒုဒီး ကစီၤပၤန့ၣ်နီၤ ဟဲက့ၤလီၤန့ၣ် တဲဘၣ်န့ၢ်ဝဲဒၣ်အဖိမုၣ်ဒီးဖိၣ်ဃဲဖိန့ၣ် ဖိမုၣ်ဖိခွါ ခဲကနံၣ်ဒုး ပကဘၣ်တဲသကိးတၢ်နီၤ. အဝဲဒၣ်ဖုသီခါဒုဒီး တဲဝဲဒၣ်လၢတၢ်တ့တၢ်ဖျီဝံၤလံအဃိသတးန့ၣ်ဒီး ဖုသီခါကက့ၤလီၤ. အဃိသတးန့ၣ်ဒီး အဝဲဒၣ် တချုးလၢဖုသီခါက့ၤဒံးဘၣ်ခီဒုန့ၣ်န့ၣ်နီၤ ပကတဲသကိးတၢ်ဒ်ဒ်သိးသိး ဘၣ်ဃးလၢတၢ်ဂ့ၢ်တၢ်ကျိၤလၢအဂုၤအဂၤမ့ၢ်အိၣ်ဒီး ပကတဲသကိးဒ်ဒ်သိးသိးယါ. ဒီးဖဲန့ၣ်ဘျီဒုန့ၣ်န့ၣ် ဖုသီခါဒီးဖိၣ်ဃဲဖိ ဒီးကစီၤပၤဖိမုၣ် ဒီးကစီၤပၤဒီးနီၢ်ပၤမုၣ်အသုယဲၢ်ဂၤန့ၣ် တဲသကိးဒီးတၢ်ဒီး တဲသကိးတၢ်ဂ့ၢ်တၢ်ကျိၤမနုၤလဲၣ်ခီဒုန့ၣ်နီၤ, ဖုသီခါန့ၣ်တဲဘၣ်န့ၢ်ဝဲဒၣ် ဖိၣ်ဃဲဖိန့ၣ်, လံၤဖိဖိၣ်ဃဲဖိ, အဝဲခဲဒုးဖုသီခါဒုးဟဲဆှၢနၤဒီးတုၤလံ, ဖုသီခါဟဲအိၣ်လၢနတၢ်ဖျီဒီးဝံၤလံ, တၢ်ခဲလၢာ်ခဲဆ့ဒီးဝံၤဂ့ၤဂ့ၤဘၣ်ဘၣ်အဃိသတးန့ၣ်န့ၣ် ဖုသီခါဒုးကဘၣ်က့ၤက့ၤလၢ ဖၠၣ်လီၤ. ဖုသီခါကဘၣ်က့ၤကွၢ်က့ၤဖိလံၤလၢဖၠၣ် ဘၣ်မနုၤဃိလဲၣ် လၢလီၢ်ခံန့ၣ် ဖိလံၤအိၣ်တီၢ်ဒံးအဃိသတးန့ၣ်ဒီး ဖုသီခါကက့ၤလီၤ. နဲနအိၣ်တီၢ်လၢတၢ်လီၢ်တၢ်ကျဲဖဲဒီး နအိၣ်တီၢ်လၢကစီၤပၤနူၢ်ကၠီဒီးအိၣ်ဂ့ၤဂ့ၤဝါဝါနီၤ. ဒီးဖဲန့ၣ်ဘျီဒုဒီးဖိၣ်ဃဲဖိန့ၣ် အဝဲတဲန့ၢ်ဖုသီခါန့ၣ်, ဖုသီခါဧၢ, နကက့ၤန့ၣ်မ့ၢ်လံ နတဘၣ်လိၣ်က့ၤတဂၤတဂ့ၤနီၤ, ယကမၢဝဲက့ၤဆှၢနၤ, နမ့ၢ်က့ၤန့ၣ် ယကမၢဝဲက့ၤဆှၢနၤလီၤ. သနာ်က့ခီဒုန့ၣ်န့ၣ်နီၤ, ယအဲၣ်ဒိးတဲနၤလၢတၢ်ဘျုးဖီခိၣ်တၢ်ဘျုးလီၤ ဖုသီခါ, စးထီၣ်လၢယနီၢ်ဆံးခါတုၤလၢယနီၢ်ဒိၣ်ထီၣ်န့ၣ် နကွၢ်လုၢ်ဒိၣ်ထီၣ်ယၤ, ယအိၣ်ဘၣ်လၢနသိးနကျါ, နဟ့ၣ်ယၤတၢ်ဂ့ၤတၢ်ဝါ နသိၣ်လိသီလိယၤခီဖျိလၢနတၢ်ဂ့ၤတၢ်ဝါ နတၢ်ထုကဖၣ်စိကမီၤအဃိသတးန့ၣ်န့ၣ်နီၤ, ယတၢ်အိၣ်မူဒုခဲကနံၣ် ယမ့မ့ၢ်ဖိၣ်ဃဲဖိဘၣ်ဆၣ်သနာ်က့သ့ၣ်န့ၣ် ယတုၤထီၣ်ဘၣ်လၢတၢ်လီၢ်လၢအိၣ်ဒီးတၢ်ထူးတၢ်တီၤလံခဲကနံၣ်. ဒီးဖဲန့ၣ်ဘျီဒုန့ၣ်ဒီး ဖိၣ်ဃဲဖိန့ၣ် တုၤလၢတဲဘၣ်ဖုသီခါယၤန့ၣ်ဝံၤလီၤဒီး ဖုသီခါန့ၣ်တဲန့ၢ်အီၤ မ့မ့ၢ်ကန့ၣ်ခီဒုန့ၣ်န့ၣ်နီၤ, ခဲကနံၣ်တၢ်တ့တၢ်ဖျီဝံၤလံဒီး ဖုသီခါကက့ၤလီၤနီၤ. ဒီးဖဲန့ၣ်ဘျီဒီးကစီၤပၤခီဒုန့ၣ် တဲန့ၢ်ဖုသီခါန့ၣ်, အယၤ ဖုသီခါ, နမ့ၢ်က့ၤဒီး ယကမၢပှၤက့ၤဆှၢနၤနီၤ, ခဲကနံၣ် ယကမၢယပှၤသုးဖိ ယသုးမုၢ်သံၣ်ဘိသ့ၣ်တဖၣ်က့ၤဆှၢနၤလၢနအိၣ်တၢ်လီၢ်နီၤ. ဒီးမ့မ့ၢ်လၢနလံၤဖိ ဖိၣ်ဃဲဖိဒုးဘၣ်အိၣ်တီၢ်က့ၤဒီးယဖိမုၣ်လံ, စးထီၣ်တနံၤဒီးဆူညါဒုး ဖိၣ်ဃဲဖိဒုးကဲထီၣ်က့ၤယမၤ ကဲထီၣ်က့ၤယဖိခွါလၢယအဲၣ်ဒိၣ်ကတၢၢ်လံနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, အဝဲဒၣ် ကစီၤပၤန့ၣ်တဲန့ၢ်ဖုသီခါန့ၣ်, မ့မ့ၢ်ကန့ၣ်ခီဒုန့ၣ် ဖုသီခါ အဝဲဒၣ်ပကအိၣ်ခိးကွၢ်တၢ်ဆၢကတီၢ်တၢ်အိၣ်သး လၢဒ်သိးနတဲအသိးလီၤနီၤ, အိၣ်ခိးကွၢ်ဒီးတၢ်ဆၢကတီၢ်တၢ်အိၣ်သးတယံာ်တမီၢ်ဘၣ်န့ၣ် ဒ်သိးလၢနတဲလၢဒီးတကးဖးဒိၣ်ခံဒုန့ၣ် ခဲလီၤလၢပထံလီၢ်ကီၢ်ပူၤန့ၣ်ဒီး ပကအိၣ်ခိးကွၢ်ပၠးဘၣ်နီၢ်တတီၤဖိ, ပကအိၣ်ခိးကွၢ်ပၠးဘၣ်ဒီးနီၢ်တတီၤဖိခီဒုန့ၣ်ဒီး လၢခါဆူညါတၢ်ဆၢကတီၢ် မ့ၢ်ဂ့ၤဒံးဟီဒုန့ၣ်န့ၣ် ယကမၤဒီးတၢ်ရဲၣ်တၢ်ကျဲၤလၢခါဆူမဲာ်ညါတကတီၢ်ဘၣ်ဃးလၢ ယတၢ်တိာ်ပာ်အိၣ်လၢ ယလီၢ်လၢကစီၤပၤအလီၢ်န့ၣ်န့ၣ် ယကပာ်ထီၣ်က့ၤဝဲဒၣ် ယမၤဖိၣ်ဃဲဖိန့ၣ်လီၤ. နာ်က့ခီဒုန့ၣ်ဒီး ဘၣ်ဃးလၢတၢ်ရဲၣ်တၢ်ကျဲၤ လၢတၢ်ပာ်ထီၣ်က့ၤဝဲဒၣ်ကစီၤပၤလၢအသီတဂၤခီဒုဒီး ယတပာ်ထီၣ်ဒံးဘၣ်. ယကအိၣ်ခိးကွၢ်ဒံးတၢ်ဆၢကတီၢ်ဒံးလၢမ့ၢ်ဂ့ၤခါဆူမဲာ်ညါမး ဘၣ်မနုၤဃိလဲၣ်န့ၣ် ခဲကနံၣ်န့ၣ် အဝဲဒၣ်ပမၤဆိလၢတၢ်တ့တၢ်ဖျီ, တၢ်တ့တၢ်ဖျီတကတီၢ်မ့ၢ်ဝံၤဒီးမးဒီး ခိးလၢ ဆူမဲာ်ညါဒီးနီၢ်တတီၤဖိဒီးမးဒီး ယကပာ်ထီၣ်က့ၤဝဲဒၣ်ကစီၤပၤန့ၣ်လၢ ယဖိခွါ မ့ၢ်ဝဲဒၣ်ယမၤယဖိမုၣ်အတၢ်အဲၣ်တီအဝၤန့ၣ်လီၤနီၤ. ဒီးဖဲန့ၣ်ဘျီဒီး ဖုသီခါဒုးတဲန့ၢ်ဝဲဒၣ်ကစၢ်စီၤပၤန့ၣ်, ဒီးမ့မ့ၢ်ယၤန့ၣ်ဟီဒုးဂ့ၤလီၤ ကစၢ်စီၤပၤဧၢ, ဒီးလၢနမ့ၢ်ပာ်ထီၣ်က့ၤ ယလံၤဖိဖိၣ်ဃဲဖိလၢကစၢ်စီၤပၤ တၢ်ရဲၣ်တၢ်ကျဲၤအလီၢ်မးဒီး ယကဟဲဒီးလၢအသီတဘျီနီၤ. ဒီးတုၤလၢဖိၣ်ဃဲဖိန့ၣ် အဝဲနၢ်ဟူလီၤဝဲဒၣ်အမံၤပှၢ်တဲလၢတၢ်ကတိၤလၢကပာ်ထီၣ်လၢကစီၤပၤဘျီန့ၣ်ဒီး ဖိၣ်ဃဲဖိန့ၣ် ပှၢ်တဖျၢၣ်န့ၣ် အဝဲသးခုဒိၣ်ထီၣ်လံနၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ဖိၣ်ဃဲဖိန့ၣ်သးခုဒိၣ်ထီၣ်ဝဲပာ်လၢသးပူၤဃဲနီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲသုသ့ၣ်တဲတဲသကိးတၢ်ဘျီဒုန့ၣ်နီၤ, ဖုသီခါန့ၣ်တဲန့ၢ်ကစီၤပၤန့ၣ်, ကစၢ်စီၤပၤဧၢ, မ့မ့ၢ်ကန့ၣ်ခီဒုဒီးကန့ၣ်ဧါနီၤ, ပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ကန့ၣ်ဒီးယကဘၣ်က့ၤဃီၤတထံၣ်လီၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ပမ့ၢ်တဲက့ၤလၢပုၢ်ဒီး ကစီၤပၤန့ၣ်မၢက့ၤဝဲဒၣ်အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် က့ၤဆှၢက့ၤဝဲဒၣ် ဖုသီခါလၢအိၣ်တၢ်လီၢ်နီၤ. ဒီးစးထီၣ်ဖဲန့ၣ်ဘျီဒုန့ၣ်န့ၣ် အဝဲဒၣ်ဖိၣ်ဃဲဖိန့ၣ်ဒီး အိၣ်က့ၤဝဲဒၣ်ဒီးကစီၤပၤ ဖဲနူကၠီၤန့ၢ်လီၤဝဲဒၣ်သးဒီးကစီၤပၤဖိမုၣ်လီၤဒီး ဖိၣ်ဃဲဖိန့ၣ်အိၣ်က့ၤဝဲဒၣ်ဒီးကစီၤပၤဖိမုၣ်နီၤ. ဒီပုၢ်ဒီဝဲၢ်သ့ၣ်ဧၢ, ဖိၣ်ဃဲဖိအတၢ်တဲပူတယုၢ်ဒီးအကူၤဃီၤန့ၣ် ပကအိၣ်မတုၤက့ၤဖဲအံၤန့ၣ်လီၤနီၤ ဒီပုၢ်ဒီဝဲၢ်သ့ၣ်နီၤ. ဒီးမ့မ့ၢ်လၢအကူၤခွံခီဒုန့ၣ်န့ၣ် ပကအိၣ်ခိးဒိကနၣ်သကိးဒီးလၢခါဆူမဲာ်ညါနီတတီၤဒီး အကူၤခွံဒုတၢ်ကမၤသးဒီးသးဒ်လဲၣ်ဒီး ဒ်ဖုသီခါတဲတ့ၢ်ပာ်အသိးလီၤနီၤ. အကူၤခွံဒုဒီးစီၤပၤအထံကီၢ်ဒုကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဘၣ်ဃးလၢဒီးတကးဖးဒိၣ်ခံဒုန့ၣ်နီၤ. ဒီးခဲဒုဒီးပကအိၣ်ပတုာ်ဆိဖဲန့ၣ်လီၤနီၤ ဒီပုၢ်ဒီဝဲၢ်သ့ၣ်နီၤ. ယစံးဘျုးဘၣ်ပှၤကိးဒံနီၢ်ဂၤဒဲးလၢဟဲနုာ်လီၤဒိကနၣ်ဝဲယတၢ်တဲပူတၢ်လၢပျၢၤလၢနၣ်ရံၣ်ဆၢကတီၢ်ခဲန့ၣ်, မ်သုကမၤန့ၢ်အီၣ်ကဲပဒုၣ်ပဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.